ကဲ ကဲ ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ, တနံၤညါအံၤ တဟါညါဒုးဒီး ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးအံၤ ဒီးပကဟဲတဲပၠးဝံၤတမူတကိး မုၢ်ဂၢ်ဖါတံၢ်ဖံဖုဖုကိးဒံနီၢ်ဂၤဒဲး, ဒီးလၢနတဲဒီးတၢ်တဲဖိတဖျၢၣ်ဒီးနီၤ, ဒီးတၢ်တဲဖိတဖျၢၣ်အံၤန့ၣ် ယယုၢ်န့ၢ်ဒၣ်မံၤလၢနတဲနီၤ, ဖိၣ်ဃဲဖးညၣ်အုနီၤ လၢဘၣ်မၤသံက့ၤနီၤ, တၢ်ဝံတၢ်နါမူတူာ်ဃီနီၤ, ဖိၣ်ဃဲဖးညၣ်အု ဒီးလၢဘၣ်မၤသံက့ၤနီၤ, တၢ်ဝံတၢ်နါမူတူာ်ဃီနီၤ, ဒီးမ့ၢ်တၢ်ပိာ်တၢ်တဲဖိတဖျၢၣ်အံၤ အဂ့ၢ်အကျိၤန့ၣ်ဒီး ကမၤသးကၢ်လဲၣ်ကၢ်လီၢ်န့ၣ်ဒီး ပတသ့ၣ်ညါယဲၢ်ဘၣ်. တမံၤဂ့ၤတမံၤဂ့ၤ ဒီးပဆိကမိၣ်န့ၣ်ဒီး ပတမၤယံာ်ယံာ် ဒီးပတမၤထီထီလၢၤဘၣ်နၤနီၤ, ဒီးပကလဲၤညီလၢၤဘၣ်ဃးလၢနတဲနီၤ ဖိၣ်ဃဲဖးညၣ်အုနီၤ, လၢဘၣ်မၤသံက့ၤဝဲဒၣ်နီၤ တၢ်ဝံတၢ်နါမူတူာ်ခီၣ်ဒီး အဂ့ၢ်အကျိၤလီၤ. ပှၤနၤ ပှၤတဲကၠိဒၣ်လၢညါန့ၣ်တဘျီနၤနီၤ, ဒူသဝီဒုးအိၣ်ဒၣ်တဖျၢၣ်, သဝီတဖျၢၣ်န့ၣ်ဒုး ပှၤဟံၣ်ခိၣ်ပှၤဃီခိၣ်ဖဲန့ၣ်န့ၣ်ဒုးနီၤ, အိၣ်ဝဲတအါဒံးယဲၢ်ဘၣ်, ကအိၣ်ဝဲဒၣ်ဖဲနီၤ, အဖျၢၣ် 10 ဒုးဆူၣ်ဆူၣ်လီၤနီၤ, လၢသဝီတဖျၢၣ်န့ၣ်ပူၤဒုးနီၤ, အိၣ်ဒီးဝဲဒၣ်ဒီးနတဲဒီးဖိၣ်ဃဲဖိတဂၤယဲၢ်, ဒီးတၢ်လၢဖိၣ်ဃဲဖိတဂၤန့ၣ်ဒီး အမိၢ်တအိၣ်ဘၣ်, ဒီးအပၢ်တအိၣ်ဘၣ်နီၤ, အဒီပုၢ်ဝဲၢ်ဆွေမျိုးအဘူးအတံၢ်လၢအဂုၤလၢအဂၤဒုးတအိၣ်ဘၣ်နီၤ, ဖိၣ်ဃဲတဂၤန့ၣ် ဖဲန့ၣ်န့ၣ်ဆၢကတီၢ်န့ၣ်ဒုးနီၤ အသးနံၣ်ဒုး ကအိၣ်ဝဲဒၣ်ဖဲန့ၣ်တဲနီၤ 8 နံၣ်ဧါ 9 နံၣ်ဧါန့ၣ်နီၤ, ကဟးအိၣ်ဒီးပှၤကညီလၢဒူပူၤသဝီပူၤန့ၣ် ဒီးဟးအိၣ်ဝဲဒၣ်ဒီးတဘၣ်နီတကၠိယဲၢ်ဘၣ်နီၤ, ဖိၣ်ဃဲတဂၤန့ၣ် ဒီးဆိကမိၣ်လိာ်သးတၢ်ဒုး ယကဘၣ်လဲၤအိၣ်က့ၤဖဲလဲၣ်နီၤ, ဘၣ်တနံၤန့ၣ် ဒ်သိးလၢဖိၣ်ဃဲတဂၤန့ၣ်ဒီး ဝဲဆၢတဲာ်လီၤသးလၢကဟးဝဲဒၣ်လၢပှၢ်မုၢ်သီထိနီၤ လၢပှၢ်ဖးဒိၣ်ပူၤလီၤနီၤ. တၢ်တနံၤနီၤန့ၣ် ဖိၣ်ဃဲတဂၤန့ၣ်ဒီး ဝဲစံၣ်လီၤဒီးဝဲဟးနီၤ, ဝဲဟးထီၣ်ကွံာ်ဒၣ်လၢသဝီတဖျၢၣ်န့ၣ်အချၢန့ၣ်, ဝဲဟးထီၣ်ကွံာ်ဝဲဒၣ်လၢသဝီတဖျၢၣ်န့ၣ်အချၢတဘျီညါန့ၣ်ဒီး အဝဲလဲၤလၢဘၣ်ဃးလၢနီၤ လၢပှၢ်မုၢ်သီထိပူၤဒီးလၢပှၢ်ဖးဒိၣ်ပူၤန့ၣ်, အဝဲလဲၤလဲၤလဲၤတၢ်န့ၣ်နီၤ, ဝဲလဲၤလၢပှၢ်ဖးဒိၣ်ပူၤဆၢကတီၢ်န့ၣ်ဒီး ဝဲထံၣ်ဒီးဝဲဒၣ်လၢနီၤ ပှၤဒဲဆံးဆံးဖိတဖျၢၣ်နီၤ, ပှၤဒဲဆံးဆံးဖိတဖျၢၣ်န့ၣ် ဒီးဝဲအိၣ်ဒၣ်လၢပှၢ်မုၢ်သီထိပူၤနီၤ, လၢပှၤလဲၤတတုၤပှၤက့ၤတတုၤဘၣ်န့ၣ်, ဖိၣ်ဃဲဒုးဝဲကွၢ်ဒၣ်အ့ဟ့ဒီးတၢ်လီၢ်တလီၢ်နီၤ, ပှၤဒဲလၢအဂုၤလၢအဂၤဒုးတအိၣ်နီတဖျၢၣ်ဘၣ်, ဒီးဒဲဖိဒီးအိၣ်ဒီးဖဲတၢ်တလီၢ်တဖျၢၣ်ဒီးကလဲၣ်ခီလဲၣ်နၤ, တမံၤဂ့ၤတမံၤနီၤ ဖိၣ်ဃဲန့ၣ် ဒီးဝဲတမၤယံာ်ဝဲတမၤနီၢ်သးလၢၤဘၣ်နီၤ, ဝဲတမၤယံာ်မၤနီၢ်သးလၢၤဘၣ်တဘျီညါန့ၣ်ဒုး အဝဲလဲၤထီၣ်ဝဲဒၣ်န့ၣ် အဝဲလဲၤထီၣ်ဝဲတထံၣ်ညါန့ၣ်ဒုး အဝဲထံၣ်ဒၣ်လၢဘၣ်ဃးန့ၣ်တဲနီၤ, ဖုသီခါန့ၣ်အိၣ်ဒၣ်တပၤနီၤ, ဖုသီခါတပၤန့ၣ်ဒီးဘၣ်လၢဝဲဆ့ၣ်နီၤအါထိန့ၣ်ဒုး, ဘၣ်လၢဝဲဆ့ၣ်နီၤအါထိန့ၣ်ဒီးဖိၣ်ဃဲန့ၣ်ဒီး ဝဲလဲၤထီၣ်ဒၣ်လၢဘၣ်ဃးန့ၣ်တဲနီၤ ဖုအ့သ့းန့ၣ်နီၤ, အဒဲဝံၤန့ၣ် ဖုသီခါဒဲဝံၤန့ၣ်နီၤ, ဝဲလဲၤထီၣ်ဒၣ်လၢဖုသီခါဒဲဝံၤန့ၣ်ဒီး ဒ်သိးလၢဖုသီခါတဂၤန့ၣ်နီၤ ဝဲကၠီထီၣ်ဝဲဒၣ်မဲာ်န့ၣ် ဝဲကၠီထီၣ်ဝဲဒၣ်မဲာ်တဘျီညါန့ၣ်ဒီး ဝဲထံၣ်ဒၣ်လၢဘၣ်ဃးန့ၣ်တဲနီၤ, ဖိၣ်ဃဲဖိန့ၣ်တဂၤနီၤ တဘျီညါန့ၣ် ဒ်သိးလၢဖုသီခါန့ၣ်နီၤ တၢ်စံးအီၤ ဒီးတမ့ၢ်ဘၣ် ဒီးတၢ်လံၤဖိ, နအိၣ်နဟဲဖဲလဲၣ်နၤ ဒ်သိးလၢဖုအိၣ်တၢ်လီၢ်တၢ်ကျဲသ့ၣ်တဖၣ်ဒုးနီၤ, ပှၤဟဲဒုးတတုၤကကြီဘၣ်နီၤ, မ့မ့ၢ်လၢနတဲဖိၣ်ဃဲဖိတဂၤန့ၣ်ဟီန့ၣ် ဒီးဝဲတဲဒၣ်ဖုသ့ၣ်န့ၣ် ဖုဧၢ သးအိၣ်လၢဘၣ်ဃးလၢဒူပူၤသဝီပူၤန့ၣ် ဒီးသးမိၢ်သးပၢ်ဒုးတအိၣ်လၢၤဘၣ်, ဒီးသးဖံသးဖုဒုးတအိၣ်လၢၤဘၣ်နၤ, သးဒီပုၢ်ဝဲၢ်န့ၣ်ဒုး တအိၣ်နီတဂၤယဲၢ်ဘၣ်, အခိၣ်ဃိန့ၣ်ဒုး သးဟးအိၣ်လၢဘၣ်ဃးလၢနီၤ, တၢ်လီၢ်တၢ်ကျဲလၢအဂုၤလၢအဂၤဒုးတအိၣ်ဘၣ်, ဒီးဆိကမိၣ်သးလၢသးကဟးက့ၤလၢဘၣ်ဃးလၢနီၤ, ပှၢ်မုၢ်သီထိပူၤလီၤနီၤ, ဒီးလၢသးဟဲတိၢ်နီၣ်ဒီး နဒဲဖိဆံးဆံးတဖျၢၣ်နီၤ, သးဆိကမိၣ်လၢသးကဟဲအိၣ်ဒီးနၤလီၤနီၤ. ဖုသီခါတခီန့ၣ် ဒီးကွၢ်ဃီၤဒၣ်လၢဖိၣ်ဃဲဖိန့ၣ်နီၤ, သူၣ်ကညီၤဘၣ်ဝဲသးကညီၤဘၣ်ဝဲဒၣ်ယဲၢ်, ဒီးဖုသီခါန့ၣ် တၢ်တဲအီၤ ဒီးတၢ်လံၤဧၢ, တမံၤဂ့ၤတမံၤဂ့ၤ ဒီးနမ့ၢ်အိၣ်ဒီးဖုဒီးအိၣ်ယၤနီၤ. တဘျီညါန့ၣ် ဒ်သိးလၢဘၣ်ဃးလၢဖိၣ်ဃဲဖိတဂၤန့ၣ် အဝဲအိၣ်ဝဲဒၣ်ဒီးဖုသီခါဖဲန့ၣ်နီၤ, တနံၤဘၣ်တနံၤနီၤ, တနံၤဘၣ်တနံၤ, ဒီးတၢ်လၢဖုသီခါန့ၣ် အဝဲအိၣ်လၢပှၢ်ခိၣ်လၢပှၢ်ပူၤလီၤနီၤ, အဝဲတအိၣ်လၢဒူပူၤသဝီပူၤဘၣ်, ဒီးဖုသီခါန့ၣ် တမ့ၢ် နတဲသီခါတပၤလၢဝဲအီၣ်ဝဲဒၣ်သဲးသးလိလီၤနီၤ, တအီၣ်လၢဘၣ်ဃးလၢနီၤ တၢ်သူၣ်တၢ်သးတၢ်ဖံးတၢ်ညၣ်ဘၣ်နီၤ. ဖိၣ်ဃဲဖိတဂၤန့ၣ် ဒီးဝဲအိၣ်ဝဲဒၣ်ဒီးဖုသီခါန့ၣ်နီၤ, ဒ်သိးလၢဖုသီခါအီၣ်သဲးလိအသိးနီၤ, အဝဲအီၣ်ပၠးဒၣ်လၢဘၣ်ဃးလၢနတဲဖုသီခါခံလီၤနီၤ. တၢ်လၢနတဲနီၤ ဖိၣ်ဃဲဖိတဂၤန့ၣ် ဒီးပှၤတကိးန့ၢ်ဝဲဒၣ်အမံၤသၣ်ဒံးဘၣ် ဒီးဘၣ်တနံၤန့ၣ်နီၤ ဖုသီခါန့ၣ် ဒီးတၢ်ကးအီၤ ဒီးတမ့ၢ်ဘၣ်တၢ်လံၤ တၢ်လၢနဲဒၣ်တဂၤန့ၣ်နီၤ ပှၤကိးယဲၢ်နမံၤဒ်လဲၣ်နီၤ တဘျီညီန့ၣ် ဒီးဝဲကွၢ်ဝဲဒၣ်ဖုသီခါမဲာ်န့ၣ် တဲဒၣ်ဖု ယၤန့ၣ်ဒုးနီၤ ပှၤတကိးန့ၢ်ယၤလၢဘၣ်ဃးနီၤ ယမံၤသၣ်ဘၣ် ဒီးပှၤကိးယၤလၢဖိၣ်ဃဲဖိၣ်ဃဲလီၤနီၤ ယအိၣ်လၢဒူပူၤသဝီပူၤန့ၣ် တဲဒၣ်မ့မ့ၢ်ဒ်န့ၣ် ဒီးတမံၤဂ့ၤတမံၤနီၤ ခါကန့ၣ် ဒီးဖုန့ၣ်ကကိးန့ၢ်နမံၤတဖျၢၣ် ဒီးဖုကွၢ်လၢနၤန့ၣ် ဒီးနမ့ၢ်ကိးတကိးယၤနီၤ ဖုသီခါန့ၣ် တၢ်တဲအီၤနီၤ သးကကိးန့ၢ်နမံၤလၢ ဘၣ်ဃးလၢတဲနီၤ ဖိၣ်ဃဲဖးညၣ်အုနီၤ ဖိၣ်ဃဲဖးညၣ်အုမ့ၢ်နကနၣ်မုာ်ယၤနီၤ တဘျီညါန့ၣ် ဖိၣ်ဃဲဖိတဂၤန့ၣ် ဝဲတဲဒၣ်လၢ ဘၣ်ဃးလၢနတဲ ဖုသီခါန့ၣ် ဖုတဲဝဲသးကနၣ်မုာ်လီၤနီၤ တထံၣ်ညါန့ၣ် ဒ်သိးလၢ ဖိၣ်ဃဲဖိတဂၤန့ၣ်နီၤ ဒ်သိးလၢဒူပူၤသဝီပူၤဖဲန့ၣ်န့ၣ် ဒီးပှၤတထံၣ်အီၤလၢလ့ထီလ့လိၤလၢၤဘၣ် ဒီးပှၤဒူဖိပှၤသဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးနီၤ ဝဲတဲလိာ်သးဒီးတၢ်တတီၤညါဒီးဘၣ်ထံၣ်လၢနတဲနီၤ ဖိၣ်ဃဲဖိတဂၤဒီးဟးထီၣ်ဟးလီၤလဲၤလဲၤနီၤ ပှၤဟးလူၤကးပှၤဒူဖိပှၤသဝီဖိဖဲန့ၣ်န့ၣ် ဒီးပှၤတသ့ၣ်ညါပိာ်ထွဲဝဲဒၣ်ဘၣ်နီၤ တဘျီညါန့ၣ် ဒီးပှၤဒူဖိပှၤသဝီဖိသ့ၣ်တဖၣ်န့ၣ် ဆိကမိၣ်ဝဲဒၣ် ဘၣ်ဒီးဒုးနီၤ လၢဖိၣ်ဃဲဖိတဂၤဒုးနီၤ ဝဲလီၤမၢ်လံယၤသၢနီၤ တဘျီညါန့ၣ်လၢနတဲနီၤ ဖိၣ်ဃဲဖိန့ၣ်ဒီး ဖိၣ်ဃဲဖိန့ၣ် ဒီးဝဲအိၣ်ဝဲဒၣ်န့ၣ်တဲနီၤ ဖုသီခါဖဲန့ၣ်န့ၣ် တနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် ကပူၤကွံာ်ဒၣ်လၢ 5 နံၣ် 6 နံၣ် 7 နံၣ်ဖဲန့ၣ်ဒီး ပူၤကွံာ်ဝဲဒၣ်ဖဲ 5 နံၣ် 6 နံၣ် 7 နံၣ်တဘျီညါန့ၣ်နီၤ ဒ်သိးလၢဘၣ်ဃးလၢနတဲနီၤ ဖိၣ်ဃဲဖိဖးညၣ်အုန့ၣ် တဘျီညါန့ၣ်န့ၣ် ဖိသၣ်ခွါထီၣ်ကယီကယီလံ တုၤလၢဖိသၣ်ခွါထီၣ်တဘျီညါန့ၣ် ဖံးစၢၤမၤစၢၤဘၣ်ဃးလၢဖုသီခါတၢ်နီၤ မၤပျီဘၣ်ဃးလၢနတဲနီၤ ဖၠါခိၣ်ဖၠါဃၢၤန့ၣ် ဒီးမၤဝဲဒၣ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဘၣ်တနံၤနီၤန့ၣ်ဒီး ဒ်သိးလၢဘၣ်ဃးလၢနတဲနီၤ ဖုသီခါန့ၣ်ဒုးဝဲကိးဃီၤဒၣ်လၢနတဲ ဖိၣ်ဃဲဖးညၣ်အုန့ၣ်နီၤ ဝဲကိးဃီၤဝဲဒၣ်ဖိၣ်ဃဲဖးညၣ်အုန့ၣ် ကဲတၢ်လံၤတဲဝဲတမံၤဂ့ၤတမံၤဂ့ၤ ဒီးဟးက့ၤကွၢ်လၢဖုအိၣ်နီတဘျီဖိနီၤ ဖိၣ်ဃဲဖးညၣ်အုန့ၣ် ဒီးဝဲဟးက့ၤဃီၤဒၣ်လၢနတဲဖုသီခါအိၣ်န့ၣ် တုၤလၢဝဲဟးက့ၤဃီၤလၢဖုသီခါအိၣ်တဘျီညါန့ၣ်ဒီး ဖုသီခါန့ၣ် တၢ်ကးအီၤတမ့ၢ်ဘၣ်ဒီးတၢ်လံၤ နဟဲအိၣ်ဒီးဖုထီၣ်မးညါလၢ 7 နံၣ် 8 နံၣ်လၢအနံၣ် 10 လံ ဒီးတၢ်လၢနမိၣ်န့ၢ်သးလီန့ၣ်အိၣ်တမံၤမံၤယါ ဒီးနမ့ၢ်မိၣ်န့ၢ်သးလီန့ၣ်ဒီး တၢ်သ့အိၣ်ဒီးဖုသ့ၣ်တဖၣ်နီၤ ဖုဒုးကဟ့ၣ်လီၤနၤ တဘျီညါန့ၣ် ဒ်သိးလၢဖိၣ်ဃဲဖးညၣ်အုန့ၣ် ဒီးသ့ၣ်ညါဖု ယၤဒုးနီၤ ကွၢ်လၢနကဟ့ၣ်ယၤဒုးနီၤ ယမၤန့ၢ်ခဲလၢာ်လီၤ ဒီးယလီၢ်ကီဒုးခဲလၢာ်လီၤနီၤ ကွၢ်လၢနတၢ်သူၣ်အိၣ်နတၢ်သးအိၣ်ယၤလီၤနီၤ တဘျီညါန့ၣ် ဒီးဖုသီခါတဲအီၤ မ့မ့ၢ်ကန့ၣ်န့ၣ်တဂ့ၤဒံး ဒီးဖုဒုးကမၤလိနၤနီၤ ဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့အိၣ်ဒီးဖုန့ၣ်နီၤ ဖုန့ၣ် ကဟ့ၣ်လီၤနၤခဲလၢာ်ကၠီပျီလီၤနီၤ တထံၣ်ညါန့ၣ် မုၢ်ဆ့ၣ်ထီၣ်ဒီးတဂီၤနၤနီၤ ဒ်သိးလၢနတဲနီၤ ဖိၣ်ဃဲဖးညၣ်အုန့ၣ်ဒီး ဖိၣ်ဃဲဖးညၣ်အုန့ၣ် ဒီးဖုသီခါဒုးမၤလိလၢဘၣ်ဃးလၢနီၤ တၢ်အူတၢ်ပီမ့ၢ်ဂ့ၤနီၤ ဒ်သိးလၢနတဲနီၤ တၢ်အူတၢ်ပီတခါဂ့ၤတခါဂ့ၤနီၤ ဒ်သိးလၢတၢ်မၤလိလၢအဂၤသ့ၣ်တဖၣ်န့ၣ် ဘၣ်ဃးလၢနတဲနီၤ တၢ်ကျီဃဲၤကျီဒီနီၤ ကသံၣ်ပံကသံၣ်ကျၢၤနီၤ တၢ်သ့ၣ်တဖၣ်န့ၣ်ဒုး ဖုသီခါန့ၣ် ဒီးမၤလိအီၤဒုးခဲလၢာ်ကၠီပျီလီၤနီၤ. တုၤလၢဖုသီခါမၤလိအီၤဝံၤခဲလၢာ်ကၠီပျီတဘျီညါန့ၣ်နီၤ, ဒ်သိးလၢဖိၣ်ဃဲဖးညၣ်အုၣ်န့ၣ်ဒီး, ဖိၣ်ဃဲဖးညၣ်အုၣ်န့ၣ်ဒီး တထံၣ်ညါန့ၣ်ဒီး အသးနံၣ်ဒုးကအိၣ်ညီလၢနတဲနီၤ, 20 20 ဘျဲၣ်ဘျဲၣ်လံယဲနီၤ. တုၤလၢသးနံၣ်အိၣ် 20 ဘျဲၣ်တဘျီညါန့ၣ်နီၤ, ဖိသၣ်ခွါကျုလံနီၤ, တထံၣ်ညါန့ၣ်နီၤ ပှၤနီၤ, ဝဲဟဲအိၣ်ဒီးဖုအသံးဖဲအံၤ ဒီးထီၣ်ဘးညီလၢနီၤ အနံၣ် 10 ဘျဲၣ်လံယဲ, ထီၣ်ဘးညီလၢအနံၣ် 10 ဘျဲၣ်တထံၣ်ညါန့ၣ်နီၤ, ဝဲတဲဒၣ်ဖုသံးန့ၣ် ဖုဧၢ ဒီးတမ့ၢ်ဘၣ် ဒီးခါကန့ၣ်နီၤ သးအဲၣ်ဒိးဟးကသုၣ်ဟးကသီနီၤ, သးအဲၣ်ဒိးက့ၤဟးမးလၢနီၤ သးကစၢ်ဒူသးကစၢ်တဝီနီၤ, လၢသးဒ့ပီၤလီၢ်တထံၣ်ယဲနီၤ. ဖုသီခါန့ၣ် ဒီးတၢ်တဲအီၤဒီး နမ့ၢ်က့ၤတက့ၤယၤနီၤ တၢ်လံၤဧၢ, ဒီးလၢခံလၢလာ်ဒီး နမ့ၢ်အဲၣ်ဒိးဟဲဟးက့ၤလၢဖုအိၣ်ဒီးနဟဲသ့လီၤနီၤ. အၢဒီးနီၤ တဘျီညါန့ၣ်နီၤ, ဝဲဘၣ်လီၤဝဲဒၣ်လၢ ဘၣ်ဃးလၢတဲနီၤ ဖုသီခါန့ၣ် ဒီးစံးဘျုးစံးဖှိၣ်က့ၤဒၣ်ဖဲန့ၣ်န့ၣ်တဘျီညါန့ၣ်နီၤ, ဖိၣ်ဃဲဖးညၣ်အုၣ်န့ၣ်ဒုးနီၤ, အဝဲဟးက့ၤလီၤလီၤနီၤ, ဝဲဟးက့ၤဟးက့ၤန့ၣ်ဒုး ဝဲဟးက့ၤတုၤလၢဘၣ်ဃးလၢနီၤ, တဝီလၢဝဲအိၣ်ဝဲဒၣ်လၢညါတဖျၢၣ်န့ၣ်, တဝီလၢဝဲအိၣ်ဝဲလၢညါတဖျၢၣ်န့ၣ် ဝဲဟးက့ၤတုၤတထံၣ်ညါဒုးနီၤ, ပှၤဒူဖိပှၤတဝီဖိဖဲန့ၣ်န့ၣ်သ့ၣ်တဖၣ်ဒီးကွၢ်နီၣ်န့ၣ်တဲနီၤ, ဖိၣ်ဃဲဖးညၣ်အုၣ်န့ၣ်ဒုးတဘၣ်လၢၤဘၣ်နီၤ, ဖိၣ်ဃဲဖးညၣ်အုၣ်တထံၣ်ညါန့ၣ် ဖိသၣ်ခွါထီၣ်ကရူၢ်နီၤ, ဖိၣ်ဃဲဖးညၣ်အုၣ်ဒီးဝဲဟးက့ၤလီၤအိၣ်ဝဲဒၣ်ဖဲနီၤ ဒူပူၤတဝီပူၤန့ၣ် ဝဲဟးက့ၤလီၤအိၣ်ဝဲဒၣ်ဖဲဒူပူၤတဝီပူၤတထံၣ်ညါန့ၣ် ဒီးအဒၢးဒီးအလီၢ်ဒုးတအိၣ်လၢၤဘၣ်နီၤ, အဒၢးအလီၢ်တအိၣ်လၢၤဘၣ်န့ၣ် ဒီးဆိကမိၣ်ထီၣ်ဝဲတၢ်ဒုး ယဘၣ်တ့ထီၣ်လၢဒၢးဖိတဖျၢၣ်နီၤ, ဖိၣ်ဃဲဖးညၣ်အုၣ်န့ၣ် ဒီးဃုကျီန့ၢ်ဝဲဒၣ်လၢသ့ၣ်ဖိလၢဝၣ်ဖိနီၤ, ဃုကျီန့ၢ်ဝဲဒၣ်လၢသ့ၣ်ဖိလၢဝၣ်ဖိတထံၣ်ညါန့ၣ် ဒီးတ့ထီၣ်ဝဲဒၣ်လၢဘၣ်ဃးလၢဒၢးဖိတဖျၢၣ်, တ့ထီၣ်ဝဲဒၣ်လၢဒၢးဖိတဖျၢၣ်န့ၣ် ဒီးပှၤတဘျီညါန့ၣ် ဝဲတ့ဒၢးဒုးဝံၤလံ တုၤလၢတ့ဒၢးဝံၤတထံၣ်ညါန့ၣ် ဝဲအိၣ်ဒၣ်လၢနတဲအဒၢးန့ၣ် တနံၤဘၣ်တနံၤနီၤ တနံၤဘၣ်တနံၤပှၢ်နီၤ, ဒ်သိးလၢနတဲဖိၣ်ဃဲဖးညၣ်အုၣ်န့ၣ် ဆိကမိၣ်ထီၣ်ဝဲဒၣ်တၢ်ဒုးနီၤ ယအိၣ်လၢဒၢးယါဒီးပှၤ ယအိၣ်ဒီးတၢ်ကၢၣ်တၢ်ကျူယသးဒုးဒိၣ်လဲၣ်နၤတၢ်အံၤ, ဒ်သိးလၢဖုသီခါမၤလိယၤနီၤ ဘၣ်ဃးလၢတၢ်အူတၢ်ပီနီၤ, တၢ်အူတၢ်ပီတၢ်ပံတၢ်ကျၢၤသ့ၣ်တဖၣ်ဒုးနီၤ ပှၤယမ့ၢ်သူဝဲလၢအဘၣ်တကျိၤဒုးနီၤ ကကဲဘျုးကဲဖှိၣ်ယဲလီၤနီၤ တၢ်တနံၤနီၤဒုးနီၤ, ဒ်သိးလၢဘၣ်ဃးနတဲနီၤ ဖိၣ်ဃဲဖးညၣ်အုၣ်န့ၣ်, ဖိၣ်ဃဲဖးညၣ်အုၣ်န့ၣ် ဒီးဝဲတ့န့ၢ်ဝဲဒၣ်လၢ ဘၣ်ဃးလၢချံတခိၣ်နၤနီၤ, ဝဲတ့န့ၢ်ဝဲဒၣ်လၢချံတခိၣ်န့ၣ် ဒီးပာ်လီၤသးလၢကဟးဃုခးအီၣ်တၢ်ဖိတၢ်လံၤနီၤ လၢပှၢ်ခိၣ်လၢပှၢ်ပူၤန့ၣ်ဒီး ဝဲတ့န့ၢ်ဝဲဒၣ်ချံတခိၣ်ဒီးသိးန့ၢ်ဝဲဒၣ်ဒီးအဘိဖဲန့ၣ် ကအိၣ်ညီလၢနတဲနီၤ အဘိဒီးဘိ 10 ဘျဲၣ်ညါယဲ, ဝဲတ့ဝဲဒၣ်ဝံၤလၢဖဲန့ၣ်န့ၣ်တဘျီညါန့ၣ် ပှၤနီၤဆိကမိၣ်ထီၣ်ဒၣ် ခဲမုၢ်ဆ့ၣ်န့ၣ်နီၤ ယကဘၣ်လဲၤညီလၢ ဘၣ်ဃးလၢနီၤ ပှၢ်ခိၣ်လၢပှၢ်ပူၤနီတထံၣ်ယၤဒီးနီၤ, ယအိၣ်ယၤနီၤ တၢ်ကၢၣ်တၢ်ကျူယသးဒုးဒိၣ်လဲၣ်နၤ, လၢမုၢ်ဆ့ၣ်ထီၣ်ဒီးတဝီဖိၣ်ဃဲမူးဆိန့ၣ်ဒီး ဝဲဖီအီၣ်တ့ၤအီၣ်နီၤ, အီၣ်မ့ၤအီထံဝံၤတဘျီညါန့ၣ် ဒီးဝဲဘိၣ်ထီၣ်ဒီးမ့ၤဘိၣ်ဒီးထံဘိၣ်န့ၣ် ဝဲဝံဒီးအချံဒီးအချံဘိန့ၣ် ဒီးဝဲလဲၤဝဲဒၣ်န့ၣ်, အဝဲလဲၤလဲၤန့ၣ်ဒီး ဝဲလဲၤတုၤလၢဘၣ်ဃးဒီးနီၤ လၢပှၢ်မုၢ်သီထိပူၤန့ၣ်, တုၤလၢဝဲလဲၤတုၤလၢ ပှၢ်မုၢ်သီထိပူၤတထံၣ်ညါန့ၣ်ဒီး ဝဲလူၤဃုခးဝဲဒၣ်လၢ ဘၣ်ဃးလၢနီၤ တၢ်ဖိတၢ်လံၤန့ၣ်, ဝဲလူၤဃုခးဝဲဒၣ်တၢ်ဖိတၢ်လံၤဒီး ဖဲန့ၣ်န့ၣ်ဒုးနီၤ, ဒ်သိးလၢနတဲနီၤ ဘၣ်ဃးလၢဖိၣ်ဃဲဖးညၣ်အုၣ်န့ၣ်ဒီး, ဖိၣ်ဃဲဖးညၣ်အုၣ်န့ၣ်ဒီး ဝဲထံၣ်ဝဲဒၣ်လၢနီၤ ထိးမံၤတဒုနၤနီၤ, ဝဲထံၣ်ဝဲဒၣ်ထိးမံၤတဒုန့ၣ်ဒီး ဝဲထုးထီၣ်ဝဲဒၣ်လၢနတဲနီၤလၢ အချံန့ၣ်ဒီး ဝဲဆဲးထီၣ်ဝဲဘၣ်ဘၣ်ဒီးနီၤ ပှၤနီၤတထံၣ်ညါန့ၣ်ဒုး, ဒ်သိးလၢဖိၣ်ဃဲဖးညၣ်အုၣ်န့ၣ် ပခးဝဲတီတီနတဲနီၤ, က့လၤကဆိးန့ၣ်ဒီး ပခးဝဲဒၣ်ဖဲန့ၣ်န့ၣ် ကၠိဒီးပျၢ်နီၤပှၤနီၤ, တကၠိဖိန့ၣ်ဒီး ပျၢ်စုထီၣ်ဝဲဒၣ်ဖဲန့ၣ်တဖျါဘၣ်ဒီးနီၤ, ထိးမံၤတဒုန့ၣ်ဒီး တၢ်သံဝဲဖဲန့ၣ်နီၤ, တုၤလၢထိးမံၤသံတဘျီညါန့ၣ်ဝဲန့ၣ်ဒီး ပှၤနီၤ, ဖိၣ်ဃဲမူးဆိန့ၣ် ဝဲယိးထီၣ်ဝဲဒၣ်ဒီးထိးမံၤတဒုန့ၣ် ဝဲယိးထီၣ်ဝဲဒၣ်ဒီးထိးမံၤတဒုန့ၣ်, အဝဲဟးက့ၤဝဲဒၣ်န့ၣ်ဒီး ဝဲဟးက့ၤဟးက့ၤန့ၣ်ဒီး, အဝဲဟးက့ၤတုၤလၢဘၣ်ဃးလၢနတဲနီၤလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ်ဒီး, အဝဲဟးကိးန့ၢ်ဒီးပှၤဒူဖိပှၤတဝီဖိဖဲန့ၣ်န့ၣ်ဒီး အိၣ်ညီလၢနတဲခံဂၤသၢဂၤယဲ, ကဲအဒုးဖါတံၢ်ဧၢ ခါကန့ၣ်နီၤ, သးခးန့ၢ်လၢဘၣ်ဃးလၢနီၤ ထိးမံၤတဒု ဒီးတမံၤဂ့ၤတမံၤဂ့ၤ ဒီးဟဲမၤစၢၤသးယဲနီၤ, တဘျီညါန့ၣ်နီၤ ပှၤဒူဖိပှၤတဝီဖိဖဲန့ၣ်န့ၣ် ခံဂၤသၢဂၤန့ၣ်နီၤ, ခံဂၤသၢဂၤန့ၣ်ဒီးဟဲမၤစၢၤဝဲဒၣ်န့ၣ် ဟဲကိးလီၤဟဲကါလီၤနီၤ, တၢ်လၢနတဲနၤ ဒ်သိးလၢဖိၣ်ဃဲဖးညၣ်အုၣ်န့ၣ် အဝဲခးန့ၢ်တၢ်ဖိတၢ်လံၤဒီး ကစၢ်အီၣ်ဝဲဒၣ်တစဲးဖိတမှဲးဖိလီၤနီၤ, လၢတၢ်ဖံးတၢ်ညၣ်လၢအိၣ်တ့ၢ်လၢအဂၤသ့ၣ်တဖၣ်န့ၣ်ဒီး, အဝဲတဲဒၣ်လၢဘၣ်ဃးလၢဖါတံၢ်သ့ၣ်တဖၣ်န့ၣ် ဒီးက့ၤဒုးအီၣ်ဒီးပှၤဒူဖိပှၤတဝီဖိဖဲန့ၣ်န့ၣ်ဒီး တဂၤတကပၢ တဂၤတကပၢနီၤ, တဘျီညါန့ၣ် ဟးနီၤလီၤဝဲဒၣ်ဖဲန့ၣ်ဒုးလၢနီၤ, ဖိၣ်ဃဲမူးဆိနီၤ ပှၤတဘျီညါန့ၣ်ဒီး အဝဲဟးလၢ ပှၢ်ခိၣ်လၢပှၢ်ပူၤအါထီၣ်န့ၢ်အီၣ်တၢ်ဖိတၢ်လံၤနီၤ, ပှၤဒူဖိပှၤတဝီဖိအီၣ်ဝဲဒၣ်လၢအစုဃံန့ၣ်ဒီးဖးထီၣ်လံနီၤ, တုၤလၢပှၤဒူဖိပှၤတဝီဖိအီၣ်ဝဲဒၣ်လၢအစုဃံတဘျီညါန့ၣ်နီၤ, ပှၤတကိးလၢနတဲနီၤ ဖိၣ်ဃဲဖးညၣ်အုၣ်လၢၤဘၣ် ဒီးပှၤကိးလၢနတဲနီၤ ဖိၣ်ဃဲမူးဆိဖးညၣ်အုၣ်နီၤ, ဖိၣ်ဃဲမူးဆိဖးညၣ်အုၣ်, ဖိၣ်ဃဲမူးဆိဖးညၣ်အုၣ်နီၤ ပှၤမ့ၢ်ဝဲလီၤလၢပှၢ်ခိၣ်လၢပှၢ်ပူၤဒီး တဘၣ်လိၣ်တဲလၢၤဘၣ်နီၤ, ဘၣ်ဃးလၢတၢ်ဖိတၢ်လံၤတမံၤဂ့ၤတမံၤဂ့ၤနီၤ မ့ၢ်ထံၣ်ဒီးနီၤ ခးဝဲဒၣ်ဒီးချံတခိၣ်ဒီးနီၤ ပှၤခးဝဲဒၣ်ဒီးစုဘျၢတၢ်မးနီၤ, တဘျီညါန့ၣ် ဖိၣ်ဃဲဖးညၣ်အုၣ်န့ၣ် မံၤဟူထီၣ်ဟူထီၣ်ဒီး ဟူထီၣ်ဝဲဒၣ်လၢ ဘၣ်ဃးလၢနတဲနီၤ လီၤလၢဝ့ၢ်ပူၤတကုာ်န့ၣ်ယဲနီၤ, လီၤလၢဝ့ၢ်ပူၤတကုာ်နီၤ ပှၤနီၤ ဟူထီၣ်ညီလၢနတဲနီၤ တထ့ဖုပှၢ်တၢ်န့ၣ်အိၣ်ယဲ, တုၤလၢဟူထီၣ်ညီလၢသထ့ဖုပှၢ်တဂၤအိၣ်တဘျီညါဝဲန့ၣ်နီၤ, သထ့ဖုပှၢ်တဂၤဆိကမိၣ်ဒၣ် တၢ်ဒုး ယကဘၣ်လဲၤပၠးလၢ ဘၣ်ဃးလၢပှၤသဝီတဖျၢၣ်န့ၣ်ထံၣ်ယၤဒုးနီၤ, ခါကန့ၣ်ဒုးနီၤ ယနၢ်ဟူလၢပှၤတဲယၤဒုးအါမးနီၤ. ပှၤတဲယၤဒုးအါမး ဒီးပှၤတဲနီၤ, ဘၣ်ဃးလၢဖိၣ်ဃဲ မိၤဆိဖါညၣ်အုၣ်တၢ်ဒ် ဟးဃုအီၣ်ဟးဃးအီၣ်တၢ်လၢပှၢ်ခိၣ်လၢပှၢ်ပူၤဒုး န့ၢ်အီၣ်ကိးဘျီဒဲးလီၤ. ဒီးတၢ်မ့ၢ်တၢ်တဆါန့ၢ်ပှၤဒူဖိပှၤတဝီဖိဘၣ်, ဒီးနီၤအီၣ်ဝဲဒၣ်ကန့ၣ်န့ၣ် တဂၤတကပၤတဂၤတကပၤလီၤ. အ့ဟ့နၤနီၤ, သထ့ဖုပှၢ်န့ၣ် ဒီးဝဲကိးထီၣ်လိာ်သးဒီးအပျဲၢ်ဖဲန့ၣ်န့ၣ်ဒုး ခံဂၤသၢဂၤယ့ၣ်, ဝဲကိးထီၣ်လိာ်သးဒီးအပျဲၢ်ခံဂၤသၢဂၤန့ၣ် ဒီးဝဲလဲၤထီၣ်ဒၣ်လၢ ဘၣ်ဃးလၢနီၤ သဝီဆံးဆံးဖိတဖျၢၣ်န့ၣ်ဒီး အဝဲလဲၤလဲၤနီၤ အဝဲလဲၤတုၤလၢနတဲနီၤ သဝီပူၤတဘျီညါန့ၣ်ဒုး အဝဲဟးလူၤကးလၢ ဘၣ်ဃးဒီးတနီၤ ဖိၣ်ဃဲမိၤဆိဖါညၣ်အုၣ်လံ. အဝဲဟးလူၤဃုကးဝဲဒၣ်နတဲဖိၣ်ဃဲမိၤဆိဖါညၣ်အုၣ်ဖဲန့ၣ်နီၤ, လူၤကးလူၤကးဝဲန့ၣ် ပှၤဒူဖိပှၤတဝီဖိန့ၣ် ဒီးလဲၤဟ့ၣ်န့ၢ်အီၤလၢ ဘၣ်ဃးလၢတဲနီၤ ဖိၣ်ဃဲမိၤဆိဖါညၣ်အုၣ်အဒၢးန့ၣ်, တုၤလၢပှၤလဲၤဟ့ၣ်န့ၢ်အီၤလၢဖိၣ်ဃဲဖါညၣ်အုၣ်နီၤ အဒၢးတဘျီညါန့ၣ်ဝဲန့ၣ် ဒီးသထ့ဖုပှၢ်န့ၣ်ဒီး လဲၤကိးဝဲဒၣ်ဝ့ၢ်ဖိဒိၣ် အၢဖိဒိၣ်နီၤ, တၢ်ကိးဆၢဟၢ ဘၣ်လီၤဖါတံၢ်တဲဝဲ, အ့ တမ့ၢ်ဘၣ်အံၤ ဒီးဖါတံၢ်ဒုးကဟဲဟးလၢနအိၣ်နီတဘျီဖိနၤ, ဖါတံၢ်န့ၣ် ဒီးကဟဲတဲတက့ၢ် ကဟဲတဲတကိးဒၣ်ဒီးနၤတဖျါဖိနီၤ, အလၤလိၣ်ဝဲလဲၣ်နၤဖါတံၢ် ဒီးတမံၤဂ့ၤတမံၤဂ့ၤ ဒီးဟဲထီၣ်လၢဒၢးပူၤဒိၣ်နီၤ. တဘျီညါန့ၣ် သထ့ဖုပှၢ်ဒီးအပျဲၢ်ခံဂၤသၢဂၤန့ၣ်ဒုး ဝဲလဲၤထီၣ်ဒၣ်လၢဒၢးပူၤန့ၣ်, တုၤလၢဝဲလဲၤထီၣ်လၢဒၢးပူၤတထံၣ်ညါန့ၣ်ဒီး ဝဲကးဒၣ်တမ့ၢ်ဘၣ်ဖိဒိၣ်, သးနၢ်ဟူဒုးနဲဒၣ်ဒုးနအိၣ်ဖဲဒူပူၤတဝီပူၤဒုးနီၤ, ဘၣ်ဃးလၢမိၤဆိတကပၤဒီးနီၤ နဟးဃုအီၣ် နဟးဃးအီၣ် နဟးခးအီၣ်လၢ ဘၣ်ဃးလၢတၢ်ဖိတၢ်လံၤန့ၣ်ဒုးနီၤ, န့ၢ်မးမးလီၤ ဒီးသးနၢ်ဟူန့ၣ်မး တဲဝဲနီၤ. တဲဝဲမ့ၢ်ဟးလၢပှၢ်ခိၣ်လၢပှၢ်ပူၤဒုး အါလၢန့ၢ်လီၤမးနီၤ တၢ်ဖိတၢ်လံၤနီၤ, ဘၣ်ဃးလၢတၢ်ဟိထီၣ်မံၤထီၣ်တံၢ်တၢ်သ့ၣ်တဖၣ်န့ၣ်ဒုး သးခးန့ၢ်မးမးလီၤ ဒီးသးနီၤအီၣ်လိာ်သးဒီးပှၤဒူဖိ ပှၤတဝီဖိတဂၤတကပၤ တဂၤတကပၤကလီၤမး တဲဝဲ. မ့မ့ၢ်ကန့ၣ်ဒုးဂ့ၤလံနၤဖိဒိၣ်, ခါကန့ၣ်အံၤဒီးဖါတံၢ်န့ၣ်ဒီး လိၣ်ဘၣ်လၢ ဘၣ်ဃးလၢဘီၣ်သိၣ်ဘ့ၣ် တဲဝဲဒီး ဖါတံၢ်လိၣ်ဘၣ်သးလၢဘီၣ်သိၣ်ဘ့ၣ်န့ၣ် ဒီးနဃုန့ၢ်ဖါတံၢ်နီၤ ကဘၣ်ယၤနီၤ. တဘျီညါန့ၣ်လၢနတဲနီၤ ဖိၣ်ဃဲမိၤဆိဖါညၣ်အုၣ်န့ၣ်, ဖိၣ်ဃဲမိၤဆိဖါညၣ်အုၣ်န့ၣ် ဒီးတဲဒၣ်ဖါတံၢ်ဧၢနီၤ, တၢ်သ့ၣ်တဖၣ်န့ၣ်မ့ၢ်ဃုန့ၣ်ဒုးနီၤ ဘၣ်အိၣ်ခိးတၢ်ဆၢကတီၢ်ဒုးယံာ်တစဲးဖိနၤ, ဘၣ်ဒီးဒုးကတ့တၢ်လၢ ဒီဒီနွံသ့ၣ်သ့လီၤမး တဲဝဲ. အလၤတလိၣ်ဘၣ် တ့တၢ်ဒၣ်ဝဲလၢဒီဒီနွံယၤနီၤ, နဃုန့ၢ်သးမံၤန့ၣ်န့ၣ် ဒီးတလိၣ်ဘၣ်နီၤ, ဖါတံၢ်ဒုးကဟဲထီၣ်ဟံးတဘျီဃီလီၤနီၤ. အၢ မ့မ့ၢ်ကန့ၣ်ဒုးတမံၤဂ့ၤတမံၤဂ့ၤ ဒီးဖါ ဒ်သိးလၢ ယကဃုပာ်နၤဒီးနီၤ ဖါတံၢ် တထံၣ်ညါန့ၣ်ဒုး အဝဲတဲတကိးဒၣ်ဒီးနတဲဒီးသထ့ဖုပှၢ်ဖဲန့ၣ် ဒီးဖိၣ်ဃဲမိၤဆိဖါညၣ်အုၣ်န့ၣ်နီၤ, ဝဲတဲတကိးဒၣ်ဖဲန့ၣ်န့ၣ်ဝံၤတဘျီညါန့ၣ်ဒီး ဖါတံၢ်တၢ်န့ၣ် ဒီးတဲဒၣ်လၢဘၣ်ဃးလၢဖိၣ်ဃဲမိၤဆိဖါညၣ်အုၣ်န့ၣ်, ကဲအဒုးဖိဒိၣ် တမံၤဂ့ၤတမံၤဂ့ၤနီၤ, ဖါတံၢ်န့ၣ်ဒုးကဘၣ်က့ၤဆိဒီးတထံၣ် အၢဒီးကဒီးနီၤ တဲဒၣ်ဖါတံၢ်ဧၢနီၤ. တထံၣ်ညါန့ၣ် သထ့ဖုပှၢ်ဒီးအပျဲၢ်ဖိအဘီၣ်ဖိနီၤ, ခံဂၤသၢဂၤန့ၣ် ဒီးအဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ် အဝဲဟးက့ၤတုၤလၢဘၣ်ဃးလၢခူပူၤလၢဝ့ၢ်ပူၤဒီးလၢအကစၢ်ဟံၣ်ကစၢ်ဃီန့ၣ်နီၤ. မ့မ့ၢ်လၢဖိၣ်ဃဲမိၤဆိဖါညၣ်အုၣ်န့ၣ်ဒုးနီၤ, ပှၤဟဲမၢလီၤပာ်ဒီးဝံၤလံ, တၢ်ဒုးနီၤ တမံၤဂ့ၤတမံၤဂ့ၤနီၤ, ယကဘၣ်ဃုန့ၢ်ဒ်သိးလၢ ဘၣ်ဃးလၢနတဲနီၤ, ဖါတံၢ်ဒီးအဘီၣ်သိၣ်ဘ့ၣ်လီၤ, ဒီးခဲမုၢ်ဆ့ၣ်န့ၣ်ဒုး ယကဘၣ်လဲၤလီၤနီၤ. တဘျီညါန့ၣ် ဒီးလၢနတဲမုၢ်ဆ့ၣ်ထီၣ်ဒီးတဂီၤနီၤ, ဖိၣ်ဃဲမိၤဆိဖါညၣ်အုၣ်န့ၣ် ဒီးဝဲကတဲာ်ကတီၤထီၣ်ပာ်လၢဘၣ်ဃးလၢနီၤ, လၢအချံလၢအချံဘိန့ၣ် ကတဲာ်ကတီၤထီၣ်ပာ်ဒၣ်လၢပှဲၤလံနီၤ. တုၤလၢကတဲာ်ကတီၤထီၣ်ပာ်ဝဲဒၣ်ဝံၤတထံၣ်ညါဒီးနီၤ ပှၤနီၤ, ဝဲဝံထီၣ်ဝဲဒၣ်န့ၣ်ဒုးဝဲလဲၤလီၤနီၤ, ဝဲလဲၤလဲၤလဲၤသ့ၣ်ညါလၢၤဘၣ် နုာ်လီၤလၢဘၣ်ဃးလၢနီၤ, လၢပှၢ်ဖးဒိၣ်ပူၤလံ. နုာ်လီၤလၢပှၢ်ဖးဒိၣ်ပူၤန့ၣ် ဒီးလီၤကဟုလီၤကညီမးနီၤ, အိၣ်မးဒီးပှၤခံးသူနီၤ. ဖိၣ်ဃဲမိၤဆိဖါညၣ်အုၣ်န့ၣ် မ့ၢ်ပှၤတၢ်လၢတပျံၤတၢ်ဖုးတၢ်ယံာ်ဘၣ်နီၤ, မ့ၢ်ပှၤတၢ်လၢသူၣ်ဒူသးကိးခိၣ်ဃိန့ၣ်ဒီးဝဲဆဲးလဲၤလီၤ. အဝဲလဲၤလဲၤလဲၤန့ၣ်တုၤလီၤလၢ မုၢ်ဘၣ်လီၤထီၣ်ကယီကယီနၤနီၤ, မုၢ်ဘၣ်လီၤထီၣ်ကယီကယီန့ၣ်နီၤ, ဝဲထံၣ်ဝဲဒၣ်လၢ ဘၣ်ဃးလၢမီတလိၣ်နီၤ. ဝဲထံၣ်ဝဲဒၣ်လၢမီတလိၣ်န့ၣ်နီၤ, ပှၤမ့ၢ်ထိၣ်ဖိလံၣ်ဖိတၢ်ဖိတၢ်လံၤဒုးနီၤ, အခီၣ်လီၢ်သ့ၣ်တဖၣ်န့ၣ်ဒီးအိၣ်ရးမးနၤနီၤ. တဘျီညါန့ၣ် ဝဲဟးကွၢ်ဒၣ်တၢ်ခီၣ်လီၢ်န့ၣ် ဒီးထံၣ်ဒၣ်လၢနတဲဘီၣ်သိၣ်ခီၣ်လီၢ်နၤ, ထံၣ်ဒၣ်လၢဘီၣ်သိၣ်ခီၣ်လီၢ်တဘျီညါန့ၣ်နီၤ, ဖိၣ်ဃဲမိၤဆိဖါညၣ်အုၣ်န့ၣ် ဒီးတယာ်ဝဲဒၣ်ဘၣ်လံနီၤ. တ တၢ်လၢမီတလိၣ်ဒုဒီး ဘီၣ်သိၣ်တဒုနီၤ ကဘၣ်ဟဲအိၣ်ခိးလၢဘၣ်ဃးလၢနီၤ တၢ်ဖိတၢ်လံၤဒုဖဲအံၤလီၤနီၤ. ဝဲအိၣ်အိၣ်တုၤလီၤလၢမုၢ်လီၤဘၣ်ထီၣ်တၢ်ခံးလီၤထီၣ်တစဲးတစဲးဖိနၤနီၤ ပှၤ ဒ်သိးလၢ ဖိၣ်ဃဲမိၤဆိဖးညၣ်အုၣ်န့ၣ် ဝဲကျီန့ၢ်ဝဲဒၣ်ဒီးဝၣ်မီတခံမီနီၤ လၢကဆံၣ်ဆါလီၤဝဲဒၣ်လၢဝၣ်မီပူၤအဂီၢ်န့ၣ် ဝဲကျီန့ၢ်ဝဲဒၣ်ဝံၤတဘျီညါန့ၣ်ဒီး ဝဲထီၣ်အိၣ်လၢဘၣ်ဃးလၢသ့ၣ်ခံလီၤနီၤ. ဝဲထီၣ်အိၣ်လၢသ့ၣ်ခံတဖျဲၣ်ဖိန့ၣ်ဒီး တၢ်ခံးလီၤလံ. တုၤလၢတၢ်ခံးလီၤဘၣ်ညီလၢဖးဖီမုၢ်တကွၢ်မုၢ်န့ၣ်ဒီး ဘၣ်ညီလၢဖးဖီမုၢ်တကွၢ်မုၢ်န့ၣ်ဒီး ဘီၣ်သိၣ်တဒုန့ၣ်ဒုနီၤ ဝဲဟးအီၤလံနီၤ. ဘီၣ်သိၣ်တဒုန့ၣ်ဟးဒီးတထံၣ်ညါဒီး မ့မ့ၢ်လၢနတဲနၤ ဖိၣ်ဃဲမိၤဆိဖးညၣ်အုၣ်န့ၣ်ဒီး ကွၢ်လီၤဝဲဒၣ်ဒီး တၢ်တဒုတဘီၣ်သိၣ်မုၢ်နီၤ. ကွၢ်လီၤဝဲဒၣ်တၢ်တဒုတဘီၣ်သိၣ်န့ၣ် ဝဲထုးဝဲဒၣ်လၢနတဲနီၤ အချံၣ်ဘိန့ၣ်နီၤ အချံၣ်ဘိန့ၣ်လၢနတဲမၤတၢ်လၢအစုၣ်အၢအၢတဘိန့ၣ်ဒီး မၤတၢ်လၢအစုၣ်အၢအၢတဘိလၢခးတၢ်ဒူတၢ်ကိးန့ၣ်ဒီး ထုးထီၣ်ဒၣ်ချံၣ်ဘိတထံၣ်ညါန့ၣ်နီၤ ပစူၣ်လီၤဝဲဒၣ်လိၤလိၤတီတီန့ၣ်နီၤ ဘီၣ်သိၣ်တဒုန့ၣ်နီၤ အကံလၤကဆိးန့ၣ်ဒီး အပာ်ခးလီၤဝဲဒၣ်ဖဲန့ၣ်ကၠိနီၤ, လၢနတဲနီၤ ဝဲခးလီၤဝဲဒၣ်ကၠိတထံၣ်ညါန့ၣ်န့ၣ်ဒီး ဘီၣ်သိၣ်တဒုနီၤ ဝဲကိးပသူဃီၤဝဲဒၣ်န့ၣ်ဒီး တခွံဃီဒၣ်န့ၣ်ဒီး ဘူးတုၤလၢနတဲနီၤ ဖိၣ်ဃဲမိၤဆိဖးညါအုၣ်အီၤနီၤ, ဖိၣ်ဃဲဖးညါအုၣ်န့ၣ်ဒီး ဝဲကၠီၣ်ထံညီသးအံၤဟ့နီၤ, ဘီၣ်သိၣ်တဒုတခွံထီၣ်တၢ်လဲၣ်နီၤ, တခွံဃီဒၣ်ဖဲန့ၣ်န့ၣ်ဒီး ပလီၤတဲာ်ဒၣ်လၢနတဲနီၤ လၢထံကျါန့ၣ်နီၤ, ပလီၤတဲာ်ဒၣ်ဖဲထံကပျၢၤပူၤန့ၣ် လီၤတဲာ်ဒၣ်ဖဲန့ၣ်ဒီး ဘၣ်အူနီၤ, တကၠိဖိန့ၣ်ဒီး ပျၢ်စုၣ်ထီၣ်ဝဲဒၣ်တစ့ၢ်ဖိန့ၣ်ဒီး ဝဲသံနီၤ, မ့မ့ၢ်လၢနတဲနီၤ ဖိၣ်ဃဲမိၤဆိဖးညါအုၣ်န့ၣ်ဟီန့ၣ်ဒီး ဝဲမံဒၣ်န့ၣ် ဝဲမံမံဒီးတုၤလီၤလၢနတဲနီၤ မုၢ်ဝါလါဝါလံ, တုၤလီၤလၢမုၢ်ဝါလါဝါတဘျီညါန့ၣ်နီၤ ဖိၣ်ဃဲမိၤဆိဖးညါအုၣ်န့ၣ်ဒုး ဝဲဟးက့ၤလီၤလံ, အဝဲဟးက့ၤဟးက့ၤန့ၣ် ဝဲဟးက့ၤလီၤတုၤလၢနတဲလၢသ့ၣ်ခီၣ်ထံးန့ၣ်, တုၤလၢဝဲဟးက့ၤလီၤတုၤလၢသ့ၣ်ခီၣ်ထံးတထံၣ်ညါန့ၣ် ဝဲဟးလူၤဃုဒၣ်ဘီၣ်သိၣ်တဒုန့ၣ်, ဘီၣ်သိၣ်တဒုန့ၣ် အတၢ်သံဝဲဖဲနတဲ ဖဲထံကျါနီၤ ထံကပျၢၤတလိၣ်န့ၣ်နီၤ တဘျီညါန့ၣ် ပှၤနီၤ ဖိၣ်ဃဲမိၤဆိဖးညါအုၣ်န့ၣ် ဝဲထုးထီၣ်ဝဲဒၣ်လံ, ဝဲထုးထီၣ်ဝဲတထံၣ်ညါန့ၣ်ဒီး ဝဲကးဝဲဒၣ်ဖဲန့ၣ်နီၤ, ကးန့ၢ်ဝဲဒၣ်လၢအဘ့ၣ်ဘ့ၣ်နီၤ ဒီးအနီၢ်ဆူနီၤ ပှၤဒီးအမဲာ်သ့ၣ်တဖၣ်န့ၣ်နီၤ, ဒီးအစုလၢ်ခီၣ်လၢ်နီၤ ဝဲကးန့ၢ်ဝဲဒၣ်ဖဲန့ၣ်န့ၣ် ခဲလၢာ်ကၠီပျီလီၤနီၤ, ဝဲပာ်လီၤဆီဝဲဒၣ်ဒုးတဘိနီၤ, မ့မ့ၢ်လၢအညၣ်သ့ၣ်တဖၣ်န့ၣ်ဒုး အဝဲက့ၤဝံဝဲဒၣ်နီၤ, ဝဲက့ၤက့ၤန့ၣ်ဒီး အဝဲက့ၤတုၤလၢဘၣ်ဃးလၢနတဲနီၤ ဒူပူၤတဝၢပူၤန့ၣ် ဝဲက့ၤတုၤလၢဒူပူၤတဝၢပူၤန့ၣ် အဝဲပာ်ဝဲဒၣ်အညၣ်ဖဲန့ၣ်ဒီးခံလိၣ်သၢလိၣ်နီၤ, မ့မ့ၢ်လၢအဂၤသ့ၣ်တဖၣ်န့ၣ်ဒီး ဝဲမၢလၢပှၤဒူဖိပှၤတဝီဖိနီၤ ဖဲန့ၣ်န့ၣ်သ့ၣ်တဖၣ်န့ၣ်ဒုး ဟဲဟံးအီၣ်ဝဲဒၣ်နီၤ တဂၤတကပၤတဂၤတကပၤဒ်န့ၣ်နီၤ, တထံၣ်ညါန့ၣ်နီၤ ဖိၣ်ဃဲမိၤဆိဖးညါအုၣ်န့ၣ် ဝဲတဲဒၣ်လၢဘၣ်ဃးလၢဖါတံၢ်ယၤန့ၣ် ကဲ အဒုးနီၤ တမံၤတမံၤအံၤ ဖါတံၢ်ဧၢ, နလီၤကွၢ်န့ၢ်ယၤလၢဘၣ်ဃးဒီးနီၤ သထ့ဖုပှၢ်တဂၤတထံၣ်, ခါကန့ၣ်နီၤ ဒ်သိးလၢဝဲလိၣ်ဘၣ်တၢ်အသိးန့ၣ်နီၤ သးဃုန့ၢ်အီၤဒုးဘၣ်လံ, အၢဒီး မ့မ့ၢ်ကန့ၣ်ကန့ၣ်ယါနီၤ ဖိဒိၣ်သးကလဲၤကိးန့ၢ်နၤနီၤ တဘျီညါန့ၣ်ဒုး ဖါတံၢ်တဂၤန့ၣ်ဒီး အဝဲလဲၤလီၤဝဲဒၣ်လၢဘၣ်ဃးလၢခူပူၤလၢဝ့ၢ်ပူၤန့ၣ်, ဝဲလဲၤလီၤဝဲဒၣ်လၢခူပူၤလၢဝ့ၢ်ပူၤတထံၣ်ညါန့ၣ်ဒီး ဝဲလဲၤတဲဘၣ်လၢဘၣ်ဃးလၢနီၤ သထ့ဖုပှၢ်တဂၤန့ၣ်ဒီး ဝဲလဲၤတဲဘၣ်ဝဲဒၣ်သထ့ဖုပှၢ်တဂၤန့ၣ် ကဲ အဒုးဒိၣ်ဖုဧၢ, ခါကန့ၣ်နီၤ ဒ်သိးလၢဖိၣ်ဃဲမိၤဆိဖးညါအုၣ်န့ၣ်နီၤ ဃုနၤလၢဘၣ်ဃးလၢနီၤ ဘီၣ်သိၣ်အဘ့ၣ်န့ၣ်ဒုးဘၣ်လံ ဒီးတမံၤဂ့ၤတမံၤဂ့ၤဒီး အိၣ်က့ၤလၢနကဘၣ်လဲၤထီၣ်ဟံးန့ၢ်က့ၤလီၤ. ဒီးလိၣ်ဝဲလဲၣ်နၤတဲဝဲ မ့ၢ်ဘၣ်လဲၤထီၣ်ဟံးန့ၢ်က့ၤတၢ်ဒုးနီၤ တၢ်ဂ့ၢ်ကီဒုးတအိၣ်ဘၣ်နၤနီၤ. တဘျီညါန့ၣ်နီၤ သထ့ဖုပှၢ်တဂၤန့ၣ် ဒီးဝဲဟဲထီၣ်ဒၣ်န့ၣ် အဝဲဟဲဟဲန့ၣ်ဒီး ပမ့ၢ်တဲလၢအဖုၣ်တကပၤန့ၣ်ဒီး ပမ့ၢ်တဲလၢအဖုၣ်တကပၤန့ၣ်ဒီး ဝဲဟဲတုၤလၢဘၣ်ဃးန့ၣ်တဲနီၤ မိၤဆိဖိၣ်ဃဲဖးညါအုၣ်အိၣ်န့ၣ် တုၤလၢဝဲဟဲတုၤလၢမိၤဆိဖိၣ်ဃဲဖးညါအုၣ်အိၣ်တထံၣ်ညါန့ၣ်ဒီး ဖဲလဲၣ်နၤဖိဒိၣ် နတၢ်ဒုးကဲထီၣ်လၢပှဲၤလီၤမ့ၢ်ယၤ အလၤတဘၣ်လိၣ်ကိၢ်ဘၣ် အဒုးနီၤ ဖါတံၢ်ဧၢ တၢ်လၢနမိၣ်န့ၢ်သးလီသ့ၣ်တဖၣ်န့ၣ်ဒုးနီၤ ခါကန့ၣ်ဒုးသးမၤတၢ်လၢပှဲၤလံ ဒီးတၢ်ကီတၢ်ခဲဒုးတအိၣ်ဘၣ်နၤ အအံၤဒုးနီၤ နကွၢ်ပယၤလၢဘၣ်ဃးလၢနီၤ ဃးတဖျၢၣ်အပူၤဒုးနီၤ အစုမ့ၢ်အခီၣ်မ့ၢ်အခီၣ်လါအနီၢ်ဆူနီၤ ဒီးအဘ့ၣ်အကုသ့ၣ်တဖၣ်န့ၣ်ဒုး အိၣ်ဖဲန့ၣ်ခဲလၢာ်လီၤနီၤ ဒီးလၢအညၣ်မးဒီးဒၣ် ဖိဒိၣ် ဒီးအညၣ်န့ၣ် တဲဝဲဒီးယဟးက့ၤကၠီၤတုၤဒီးယဟ့ၣ်အီၣ်မးဒီးပှၤဒူဖိပှၤတဝီဖိမး တဂၤတကပၤ တဂၤတကပၤဒီး သးပာ်တ့ၢ်မနုၤမး အကံၣ်ဒုၣ်ခံလိၣ် သၢလိၣ်ဖိတဲဝဲ မ့ၢ်နအီၣ်ယၤနီၤ အလၤပအီၣ်ဝဲဒုဒီး နမ့ၢ်ပာ်ဒီဒုမးတကဲဒ်ဒီး မ့မ့ၢ်ကန့ၣ်ဒီး အကံၣ်ဒုနီၤ အကံၣ်ဒုဒီးအဖံဘၣ်လီၤအံၤ ဒီးနက့ၤကၠီက့ၤအီၤဒ်နီၤ. ဒ်သိးလၢနတဲနီၤ ဖိၣ်ဃဲဖးညၣ်အုၣ်န့ၣ် ဝဲထုးအီၤန့ၢ်ဝဲဒၣ်ဘီသိၣ်ကံၣ်ဒုခံပၤနီၤ ဒီးအဖံဘၣ်န့ၣ်ဒီး ဝဲဟ့ၣ်လီၤဝဲဒၣ်လၢနတဲနီၤ ဖါတံၢ်တဂၤန့ၣ် ဖါတံၢ်တဂၤန့ၣ်ဒီး ပှၤသူၣ်ခုသးခုနၤတဘျီညါန့ၣ်ဒီး ဖါတံၢ်တဂၤန့ၣ်ဒီး ဝဲထုးဒီးဝဲဒၣ်လၢနတဲနီၤ က့ညၣ်ဒုးသၢပီနၤ ဝဲထုးဒီးဝဲဒၣ်က့ညၣ်သၢပီန့ၣ်ဒီး ဝဲဟ့ၣ်လီၤဝဲဒၣ်လၢ ဘၣ်ဃးဒီးနတဲနီၤ ဖိၣ်ဃဲမုဆိဖးညၣ်အုၣ်န့ၣ် ဖိၣ်ဃဲမုဆိဖးညၣ်အုၣ်ဒီးသူၣ်ခုသးခုယၤနီၤ တၢ်ထံၣ်ညါန့ၣ်ဒီးလၢနတဲနီၤ ဖါတံၢ်သထ့ဖုပှၢ်တဂၤန့ၣ်ဒီး ဖါတံၢ်သထ့ဖုပှၢ်တဂၤန့ၣ် ဒီးတဲဒၣ်နီၤ ပှၤအဒုနီၤ ဖိဒိၣ်တမံၤဂ့ၤတမံၤနီၤ သးက့ၤဆိပာ်ကဲလီၤ ဒီးလၢသးမ့ၢ်လိၣ်ဘၣ်ဒီးမးတဲဝဲ သးမ့ၢ်လိၣ်ဘၣ်ဒီးမး ဒီးသးကဟဲထီၣ်လၢနအိၣ်နီၤ. တဘျီညါန့ၣ် ဒ်သိးလၢဖါတံၢ်နီၤ သထ့ဖုပှၢ်တဂၤန့ၣ် ဒီးဝဲစံးဘျုးဝဲစံးဖှိၣ်ဒၣ်လၢဖိၣ်ဃဲဖးညၣ်အုၣ်န့ၣ်ဒီး ဝဲစံးဘျုးစံးဖှိၣ်ဒၣ်ဖိၣ်ဃဲဖးညၣ်အုၣ်ဝံၤတဘျီညါန့ၣ် ဒီးဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤန့ၣ်နီၤ အဝဲဟးက့ၤလီၤတုၤလၢ ဘၣ်ဃးလၢနီၤ လၢခူလၢဝ့ၢ်လၢကစၢ်ဟံၣ်ကစၢ်ဃီန့ၣ် တုၤလၢဝဲဟးက့ၤလီၤလၢခူလၢဝ့ၢ်လၢကစၢ်ဟံၣ်ကစၢ်ဃီန့ၣ်နီၤ ပှၤနဘၣ်လိၣ်တဲလၢၤဘၣ်နီၤ အတကိးလၢအဂုၤအဂၤသ့ၣ်တဖၣ်န့ၣ်ဒုနီၤ ဟဲအိၣ်ခိးပာ်လၢဟံၣ်လၢဃီန့ၣ်ဒီး ဖဲန့ၣ်န့ၣ်ဒီဒူၣ်ဒီထၢလီၤနီၤ. တၢ်ထံၣ်ညါန့ၣ် သထ့ဖုပှၢ်န့ၣ်နီၤ ဝဲက့ၤဆါက့ၤဒၣ်ဘီသိဘ့ဒီးကုလၢ်ဒီးခီၣ်လၢ်နီၤ ပှၢ်နီၤ က့ၤဆါက့ၤဝဲဒၣ်ဖဲန့ၣ်န့ၣ်ဒီး န့ၢ်ကျိၣ်ဖိစ့ဖိဒုဂ့ၤမးနၤ အ့ၣ်ဟ့နၤတဲဒၣ် အဒုဒိၣ်ဖုဒီး တၢ်ဒုးဆူမဲာ်ညါခံသီသၢသီဒုနီၤ နကဘၣ်လဲၤထီၣ်လၢဘၣ်ဃးလၢဖိဒိၣ်တဂၤန့ၣ်အိၣ်န့ၣ်ဒုနီၤ ခါကနံၣ်ဒုနီၤ ပှၤလိၣ်ဘၣ်ဒၣ်လၢဘၣ်ဃးလၢတၤသူသဒံနၤတဲဝဲ ပှၤလိၣ်ဘၣ်လၢတၤသူသဒံဒီး ဝဲဒၣ်အပှ့ၤဒုဂ့ၤယဲလီၤနီၤ. ဒီးမ့ၢ်လိၣ်ဘၣ်ဒီးတမံၤဂ့ၤတမံၤဂ့ၤ ဒီးယဖိဒိၣ်နၤဒုနီၤ ယမ့ၢ်လဲၤတဲအီၤဒုနီၤ ပှၤန့ၢ်ထံဃီလဲၣ်တဲဝဲနီၤ ဘၣ်လိၣ်ကိၢ်ဘၣ်လိၣ်ဂီၤဝဲလဲၣ် အိၣ်ခိးနီၣ်ခံသီဖိသၢသီဖိဒုနီၤ တမံၤဂ့ၤတမံၤဂ့ၤနီၤ အလါ မ့မ့ၢ်ခံသီဖိသၢသီဖိဒုနီၤ အိၣ်ခိးဒုချုးလဲၣ်နီၤ. တၢ်ထံၣ်ညါန့ၣ် သထ့ဖုပှၢ်န့ၣ်နီၤ ဝဲက့ၤလီၤကၠီတုၤနီၤ ပှၤဟံးဝဲဒၣ်လၢဘၣ်ဃးလၢနီၤ အဘီသိဘ့နီၤ ဒီးအဘီသိခီၣ်လၢ်တၢ်သ့ၣ်တဖၣ်န့ၣ်ဒု ပှၤဟံးဒၣ်ဖဲန့ၣ်ဒုခဲလၢာ်နီၤ. ဒ်သိးလၢနတဲနီၤ ဖိၣ်ဃဲမိၤဆိန့ၣ်ဟီန့ၣ် ဒီးဖဲတၢ်တသီတၢ်ခံသီတီၢ်ပူၤန့ၣ်နီၤ ဝဲတလဲၤလၢဘၣ်ဃးလၢနီၤ လၢပှၢ်ခိၣ်လၢပှၢ်ပူၤလၢၤဘၣ်နီၤ ဝဲအိၣ်ဝဲဒၣ်ကန့ၣ် ဝဲအိၣ်ဝဲဒၣ်ဖဲန့ၣ်နီၤ ပှၢ်နီၤ ဖါတံၢ်တဂၤန့ၣ်ဒုနီၤ ဟဲပၢၢ်ထီၣ်ဒီးလံနီၤ အ့ၣ်ဟ့နၤ ပှၢ်နီၤ အဝဲဟဲဟဲနီၤ ဖိၣ်ဃဲမိၤဆိဖးညၣ်အုၣ်န့ၣ် ကွၢ်ဒၣ်ဒီးအလၤ ဒီးဖါတံၢ်တဂၤဒီးက့ၤလီၤန့ၢ်မးခံသီဖိသၢသီဖိဒီးဟဲပၢၢ်ထီၣ်ဒီးလံမး ဒီးတၢ်တဘျီညါန့ၣ် ဟဲပၢၢ်ထီၣ်ဒီးပာ်ဒီးလၢအတကိးတဂၤဒီးကလဲၣ်နၤတၢ်အံၤ အ့ၣ်ဟ့ ပှၤတၢ်ဒုးကဟဲမၢယၤဒီးလီၤဒုနီၤ တဘျီညါန့ၣ် ဝဲဟဲဟဲန့ၣ်ဒီး အဝဲဟဲတုၤလၢဖိၣ်ဃဲဖးညၣ်အုၣ်အိၣ်န့ၣ် တုၤလၢဝဲဟဲတုၤလၢဖိၣ်ဃဲမိၤဆိဖးညၣ်အုၣ်အိၣ်တထံၣ်ညါန့ၣ်ဒီး ပှၤအံၤ အဒုးဖိဒိၣ် ခါကနံၣ်ဒုးလိၣ်ဘၣ်ဒီးလံနၤတဲဝဲ အလၤပာ်တံၢ် လိၣ်ဘၣ်ဒီးမတၤဒုးလဲၣ်နၤတဲဝဲ အလၤတဒံးဘၣ်ဂၤဘၣ် ဖိဒိၣ် ခါကနံၣ်ဒုးနီၤ ဖါတံၢ်န့ၣ် ဒီးတမူတကိးန့ၣ်ဒုး လိၣ်ဘၣ်ဝဲဒၣ်လၢဘၣ်ဃးန့ၣ်နီၤ လၢတၤသူသဒံနီၤ ဝဲဟဲထီၣ်တၢ်တဝီညါန့ၣ်ဒုး ဝဲဟဲကၠီၤန့ၢ်ဒီးဖိၣ်ဃဲမိၤဆိတၢ်အီၣ်တၢ်အီဘုဘ့ၣ်ဟုသးသ့ၣ်တဖၣ်န့ၣ်ဒုးလၢပှဲၤလီၤနီၤ. ဒီးတဲဒၣ်မ့ၢ်နီၤ ဖါတံၢ် နလိၣ်ဘၣ်လၢတၤသူသဒံန့ၣ်ဒုး ပှၤနတၢ်ဒုးမ့ၢ်ဃုနၤဒီးကဘၣ်ဒံးယၤနီၤ. ဒီးသ့ၣ်ညါဝဲလဲၣ်နီၤ နအိၣ်တဝီတဖျၢၣ်ပူၤဒုး ပှၤပာ်လီၤမိၤဆိဖးညၣ်အုၣ် မံၤဒိၣ်ကတၢၢ်လီၤ ယဆိကမိၣ်ဒုးနဃုဒုးကဘၣ်တၢ်ဃီတဲဝဲ ဒီးအိၣ်ခိးအနီၢ်ခံသီဖိသၢသီဖိယဲၢ်ဒီး သၢသီမ့ၢ်ပှဲၤထီၣ်န့ၣ် ဒီးဟဲထီၣ်ကၠိယၤနီၤ ဒီးအညူဒီးအညၣ်သ့ၣ်တဖၣ်န့ၣ် ယကဟးက့ၤကၠီနၤဒုးခဲလၢာ်ကၠီပျီနီၤ ယခးမ့ၢ်န့ၢ်မးအီၤနီၤ တၢ်တမ့ၢ်လၢပလဲၤဘုၣ်လီၤပလဲၤမၤဘှါပာ်ဘၣ်ဒုးနီၤ နကဘၣ်အိၣ်ခိးတၢ်ဃီတဲဝဲဒၣ်ဖါတံၢ် တလိၣ်ဘၣ် မ့ၢ်ဘၣ်အိၣ်ခိးန့ၣ် ဒီးအိၣ်ခိးဒုးကဲလံနၤနီၤ. တထံၣ်ညါန့ၣ်ဒုး ဝဲတဲတကံၢ် ဝဲတဲတကိးဒၣ်ဒီးနတဲဒီးဖါတံၢ်ညါန့ၣ်ဖဲန့ၣ်နၤနီၤ ဝဲတဲတကံၢ်တဲတကိးဒၣ်ဝံၤတဘျီညါန့ၣ်နီၤ ပှၢ် ဖါတံၢ်န့ၣ်ဒုးဘၣ်လီၤပာ်ဒိဝံၤလၢာ်လံ. တုၤလၢဖါတံၢ်မၢလီၤပာ်ဝံၤတထံၣ်ညါန့ၣ် ဒီးပှၤဒူ ဖါတံၢ်တဂၤန့ၣ် သထ့ဖုပှၢ်န့ၣ်ဒီး အတကိးတဂၤန့ၣ် ဒီးဝဲက့ၤဝဲဒၣ်န့ၣ်နီၤ ဝဲက့ၤဃီနီၤ ဝဲတဲတကိးတၢ်ဃီကဲ အဒုးနီၤ ဒိၣ်ဖုဧၢ တမံၤတမံၤဒုးသၢသီမ့ၢ်ပှဲၤထီၣ်န့ၣ် ပကဘၣ်ဟဲထီၣ်အိၣ်ခိးပာ်လီၤ. ပှၤဒုးမ့ၢ်တဲသၢသီဒုးသၢသီလီၤတဲဝဲ ဒုးလိၣ်ဝဲလဲၣ်နၤတဲဝဲ မ့ၢ်ဘၣ်ဟဲဒီးဟဲယၤနီၤ. တထံၣ်ညါန့ၣ်ဝဲက့ၤ လၢနတဲနီၤ လၢခူပူၤလၢဝ့ၢ်ပူၤန့ၣ် ဒီးလၢနတဲနၤ ဖိၣ်ဃဲမိၤဆိဖးညၣ်အုၣ်အီၤန့ၣ် ဒီးပှၤအံၤတၢ်ဒုးနီၤ ဖါတံၢ်တဂၤဒုး မ့ၢ်ယဃုနီၤ မ့ၢ်ကဘၣ်ဒၣ်ဒုးနီၤ ယတဲတသ့လၢၤဘၣ်နၤနီၤ. တဘျီညါန့ၣ်ဝဲန့ၣ် ဒီးဖိၣ်ဃဲမိၤဆိဖးညၣ်အုၣ်န့ၣ် ကျံစူထီၣ်ဒၣ်အပျၢ်ခိၣ် သိးဝဲဒၣ်အပျၢ်ဘိနီၤ. ပှၢ်မၤန့ၢ်ဝဲဒၣ်လၢအစုၣ်လၢအအၢန့ၣ်ဒုးနီၤ မၤပာ်ဒၣ်ဖဲန့ၣ်ဒုးနီၤ တသီဂီၢ်နၤနီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးဝဲကတဲာ်ကတီၤထီၣ်လၢ ဘၣ်ဃးလၢနီၤ ထၢၣ်ဖိလၢမီဖိနီၤ ဝံထီၣ်ဝဲဒၣ်ဒီးအချံၣ်န့ၣ်ဒုးနီၤ အဝဲစဲးလဲၤလီၤနီၤ. ဝဲလဲၤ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 နီၤ ဝဲလဲၤဒီးလၢဘၣ်ဃးလၢနီၤ ပှၢ်လၢအဂၤတဘ့ၣ်ဒၣ်နီၤ. ဝဲလဲၤဒီးဝဲဒၣ်လၢ ပှၢ်လၢအဂၤတဘ့ၣ်န့ၣ် ဒီးဝဲလဲၤလဲၤပှၢ်နီၤ ပှၢ်တဘ့ၣ်န့ၣ်ဒုး တၢ်လီၢ်ဒုးနီၤ ဘၣ်လိၣ်တဲလၢၤယဲၢ်ဘၣ် လီၤကဟုလီၤကညီယဲၢ်လီၤ. ဝဲလဲၤလဲၤဒီးဘၣ်လၢမုၢ်ထူၣ်ထီၣ်န့ၣ်ဒုး ဘၣ်လၢမုၢ်ထူၣ်ထီၣ်န့ၣ် ဒီးဝဲအိၣ်ဘှံးဝဲအိၣ်သါနၤနီၤ. ဝဲအိၣ်ဘှံးအိၣ်သါဒၣ်ဖဲန့ၣ်န့ၣ် ဒီးဝဲသိးန့ၢ်ပၠးဒီးပျၢ်ဘိနီၤ တဘိခံဘိနီၤ ဝဲသိးအါထီၣ်ဝဲဒၣ်န့ၣ် အဝဲဆ့ၣ်နီၤသိး ပျၢ်ဘိဖဲန့ၣ်န့ၣ် တစ့ၢ်ဖိနီၤ ပှၢ်နီၤ ဒ်သိးလၢနီၤ တၢ်သီၣ်တခါနီၤ လၢတဲသ့ၣ်ဖးထီခံန့ၣ် ဒဲနီၢ်ညီသးနါပှၢ်နီၤ သးမၤဘၣ်ဘၣ်ဘိပူၤနီၤ. အ့ဟ့နၤနီၤ ဖိၣ်ဃဲမုဆိဖါညၣ်အုၣ်န့ၣ် ကနၣ်ဃီဒၣ် မ့ၢ်ယမတၤဒုးဒဲလီၤသးနါပှၢ်သီၣ်တခါအံၤလဲၣ်နၤနီၤ. တထံၣ်ညါန့ၣ် ဒီးတမံၤဂ့ၤတမံၤဂ့ၤ ဒီးသးကလဲၤကွၢ်စူၣ်ပၠးနီတဘျီဖိနီၤ. တဘျီညါန့ၣ်ဒီး ဝဲဟးထီၣ်ဝဲဒၣ်န့ၣ်ဒီး ဝဲလဲၤကွၢ်စူၣ်ဝဲဒၣ်လီၤ. အဝဲလဲၤလဲၤလဲၤနီၤ ပှၤအံၤ ဝဲကွၢ်ထီၣ်ဝဲဒၣ်လၢသ့ၣ်ခံန့ၣ်နီၤ. ဝဲကွၢ်ထီၣ်ဝဲဒၣ်လၢသ့ၣ်ခံန့ၣ် တၢ်သူဖးဒိၣ်တဒုန့ၣ်နီၤ ပှၤနီၤ ထီၣ်အီၣ်ဝဲဒၣ်လၢနီၤ ထီၣ်အီၣ်တၢ်လၢသ့ၣ်ခံန့ၣ်နီၤ. ထီၣ်အီၣ်တၢ်လၢသ့ၣ်ခံန့ၣ် အ့ဟ့နၤတၢ်ဒီး ပှၤနီၤတၢ်ဒီး ဘၣ်န့ၢ်အတီၤလီၤမုၢ်နီၤ ပှၤမ့ၢ်ဟဲဃုတၢ်သူနီၤ တလိၣ်လၢလဲၤလၢယံၤလီၤမုၢ် ခါကန့ၣ်ဒုးနီၤ. တထံၣ်ညါန့ၣ် ဝဲကရီဟးက့ၤဟံးန့ၢ်လၢ ဘၣ်ဃးဒီးနီၤ အချံၣ်ဒီးအချံၣ်ဘိန့ၣ်နီၤ. ဝဲကရီဟးက့ၤဟံးန့ၢ်ဝဲတထံၣ်ညါန့ၣ်နီၤ ပှၤနီၤ ဝဲကွၢ်ထီၣ်ဝဲဒၣ်ဖဲန့ၣ်ဒုးလိၤလိၤလီၤနီၤ. ဝဲကွၢ်ထီၣ်ဝဲဒၣ်လၢလိၤလိၤန့ၣ်ဒီး ဝဲဆဲးထီၣ်ဒီးအချံၣ်နီၤ ဝဲပာ်ထီၣ်ဝဲဒၣ် အချံၣ်ဘိန့ၣ်ဒီးလၢအစုၣ်အကတၢၢ်တဘိန့ၣ်ဒီး ဝဲပာ်လီၤဝဲဒၣ်အချံၣ်ဘိလၢအစုၣ်အကတၢၢ်တဘိန့ၣ်ဒီး ဝဲစူၣ်ထီၣ်ဝဲဒၣ်လၢလိၤလိၤန့ၣ်ဒီး ပခးဝဲတီတီနတဲနီၤ အသးကညီၢ်ပူၤန့ၣ်နီၤ. ပခးဝဲတီတီသးကညီၢ်ပူၤန့ၣ်နီၤ ပှၤနီၤ တထံၣ်ညါန့ၣ်ဒုး ပလဲၤမၤကၠိနီၤ လၢလဲၤကၠိန့ၣ်ဒီး ပှၤနီၤ တၢ်သူဖးဒိၣ်တဒုန့ၣ်နီၤ ပှၤနီၤ ပလီၤတဲာ်ဝဲဒၣ်ဖဲန့ၣ်နၤ ဘၣ်အိနီၤ ပှၤနီၤ ကိးပသူကိးပတီၤနီၤ အိၣ်ဝဲန့ၣ်တဘၣ်လိၣ်တဲလၢၤဘၣ်နီၤ သီၣ်လီၤကဝီၤလၢနတဲနီၤ ပှၤဖးဒိၣ်တဘ့ၣ်န့ၣ်အပူၤန့ၣ်နီၤ သီၣ်လီၤကဝီၤနီၤ ပှၤတထံၣ်ညါန့ၣ်နီၤ ပှၤနီၤ ဒ်သိးလၢတၢ်သူတဒုန့ၣ်ဒုးနီၤ ပျၢ်စုၣ်ထီၣ်တဘျီညါန့ၣ်နီၤ တၢ်သူတဒုန့ၣ်နီၤ အဝဲသံဒၣ်ဖဲန့ၣ်န့ၣ်နီၤ ပှၤတုၤလၢအသံတဘျီန့ၣ်နီၤ ဒ်သိးလၢဖိၣ်ဃဲမူဆိန့ၣ်နီၤ ပှၤယီၤဝဲန့ၢ်ဝဲလဲၣ်နီၤ တၢ်သူတဒုန့ၣ်တမ့ၢ်တၢ်သူဖိသၣ်လဲၣ်နီၤ အကံလိၣ်ဒုးနီၤ ပှၤလၢ 60 70 လၢ 80 ညါယဲနီၤ အ့ဟ့နီၤ ပှၤနီၤ ဖိၣ်ဃဲမူဆိဒုးတယာ်ဝဲဒၣ်ဘၣ်လံ ယီၤဒုးယီၤတန့ၢ်ဘၣ်နီၤ ကဘၣ်က့ၤကိးလၢဘၣ်ဃးဒီးနီၤ ပှၤဒူဖိပှၤတဝီဖိဒုးဟဲယီၤကၠီယၤလီၤနီၤ ဖိၣ်ဃဲမူဆိတဲဖးညၣ်အုၣ်န့ၣ် ဒီးဝဲတမၤဃၢခိၣ်တမၤဃၢခံလၢၤဘၣ်နီၤ တမၤဃၢခိၣ်တမၤဃၢခံလၢၤဘၣ်န့ၣ် ဒီးဝဲက့ၤဝဲဒၣ်န့ၣ် အဝဲက့ၤက့ၤန့ၣ်ဒီး အဝဲက့ၤတုၤလၢဒူပူၤတဝီပူၤဒီး ဝဲကိးန့ၢ်ဝဲဒၣ်ဒီးဖါတံၢ်ဖဲန့ၣ်န့ၣ်ဒုးခံဂၤသၢဂၤ ကဲဖါတံၢ်ဧၢ တမံၤဂ့ၤတမံၤဂ့ၤနီၤ ခါကန့ၣ်ဒီးလဲၤမၤစၢၤသးတထံၣ်နီၤ ဖါတံၢ်ဖဲန့ၣ်န့ၣ်ခံဂၤသၢဂၤန့ၣ် ဒီးတမၤဃၢခိၣ်တမၤဃၢခံလၢၤဘၣ်ဒီး ဝဲပျးထီၣ်ဝဲဒၣ်လၢဘၣ်ဃးဒီးတဲနီၤ ဖိၣ်ဃဲမူဆိဖးညၣ်အုၣ်ခံန့ၣ် ဝဲပျးထီၣ်ဝဲဒၣ်ဖိၣ်ဃဲမူဆိဖးညၣ်အုၣ်ခံတဘျီညါန့ၣ် ဒီးဝဲလဲၤဝဲဒၣ်န့ၣ်နီၤ အဝဲလဲၤလဲၤလဲၤန့ၣ်ဒီး ဝဲလဲၤတုၤလၢနတဲနီၤ လၢတၢ်သူတဒုန့ၣ်အိၣ်န့ၣ်နီၤ တုၤလၢဝဲလဲၤတုၤလၢတၢ်သူတဒုန့ၣ်အိၣ်တဘျီညါနီၤ ပှၤနီၤ ဟးက့ၤယီၤဝဲဒၣ်နတဲနီၤ တၢ်သူဖးဒိၣ်တဒုန့ၣ် ဟးက့ၤယီၤဝဲဒၣ်တၢ်သူဖးဒိၣ်တဒုန့ၣ်တထံၣ်ညါန့ၣ် ဒီးဟးက့ၤဟးက့ၤဝဲဒၣ်တဖျၢၣ်ဖိန့ၣ်နီၤ အဝဲတုၤလၢနတဲနီၤ ဖိၣ်ဃဲမူဆိဖးညၣ်အုၣ်အဒၢးန့ၣ် တုၤလၢဖိၣ်ဃဲမူဆိဖးညၣ်အုၣ်အဒၢးနီၤ ပှၤနီၤ ဝဲပာ်လီၤတၢ်သူဖဲန့ၣ်န့ၣ်ဒုး ကအိၣ်ဝဲဒၣ်ဖဲနတဲတဖျၢၣ်ဖိလီၤနီၤ အိၣ်ဝဲဒၣ်ဖဲတဖျၢၣ်ဖိန့ၣ် ဒ်သိးလၢနတဲနီၤ ဖါတံၢ်သထ့ဖုပှၢ်ဒီး အတကိးဖဲန့ၣ်န့ၣ်ဒုး ခံဂၤသၢဂၤဒုးဟဲထီၣ်ဒီးလံနၤနီၤ အဝဲဟဲဟဲနီၤ ပှၤနီၤ ဝဲကွၢ်ကၠိဃီၤဝဲဒၣ်လၢနတဲနီၤ ဖိၣ်ဃဲမူဆိဖးညၣ်အုၣ်အဒၢးန့ၣ် ဝဲကွၢ်ကၠိဃီၤဒၣ်လၢဖိၣ်ဃဲမူဆိဖးညၣ်အုၣ်အဒၢးန့ၣ်နီၤ ကဲ အဒုးဒိၣ်ဖု နကွၢ်ပၠးတထံၣ်တဲဝဲ လၢန့ၣ်ဒုးနီၤ ဝဲဒုးပှၤနီၤ ဖိဒိၣ်ဖိၣ်ဃဲမူဆိဖးညၣ်အုၣ်ဒီးဒုး မၢလီၤတၢ်သူဒုးန့ၢ်လံ နကွၢ်တထံၣ် ပာ်လီၤဒၣ်တၢ်သူတဒုနီၤ ဖဲအဟံၣ်မဲာ်ညါဒုးနီၤ တဘျံသၣ်နၢ်ဘၣ် ကဲ ဒီးတမံၤဂ့ၤတမံၤဂ့ၤဒီး ပမၤချ့ထီၣ်ပခီၣ်တစဲးဖိ တ တဘျီညါန့ၣ်ဒီး ပှၢ်နီၤ အဝဲကရီဟဲဒၣ်န့ၣ် ဒီးဝဲဟဲဟဲန့ၣ်ဒီး အဝဲဟဲတုၤလၢနတဲနီၤ ပှၤဖိၣ်ဃဲမုၣ်ဆိဖါညၣ်အုၣ်အိၣ်န့ၣ်, တုၤလၢဝဲဟဲတုၤလၢဖိၣ်ဃဲမုၣ်ဆိဖါညၣ်အုၣ်အိၣ်တထံၣ်ညါနီၤ ဖဲလဲၣ်နၤဖိဒိၣ်, နတၢ်ဒုးကဲထီၣ်ဒီးလံမ့ၢ်နီၤ, အလၤကဲထီၣ်ဒီးလံ တဲဒၣ်ဖါတံၢ်ဧၢ, ဒီးအဒုးနီၤ ပှၢ်တၢ်တဘျီညါဒုး ဟးက့ၤကၠီနၤဒုးဒီဒုလဲၣ်တဲဝဲ, မၤဝဲဒီဒုယၤတထံၣ်နီၤ ဒီးအဖံးဒီးအညၣ်ဒီးအဘ့ၣ်ဒီးအကုနီၤ, ဒီးသဒံသ့ၣ်တဖၣ်ဒုးနီၤ ပကိးလီၤပကါလီၤနီၤ ပက့ၤကၠီခဲလၢာ်လီၤနီၤ, တထံၣ်ညါန့ၣ် ဒီးတၢ်သူတဒုန့ၣ်ဒုး ဝဲကိးလီၤဝဲကါလီၤဝဲဒၣ်ဒီးနီၤ, ပှၤဒူဖိပှၤသဝီဖိဖဲန့ၣ်န့ၣ် ကိးလီၤကါလီၤဖဲန့ၣ်န့ၣ်ဝံၤတဘျီညါန့ၣ်ဝဲန့ၣ်နီၤ ပှၢ်နီၤ, အတၢ်ဒုးဝံၤလၢာ်လံနီၤ, တုၤလၢအတၢ်ဝံၤလၢာ်တဘျီညါန့ၣ်ဒီး ဟးနီၤလီၤသးလၢအညၣ်န့ၣ်ဒုး ဂၤပူဂၤပူနီၤ ဒီတကိးခံဂၤသၢဂၤန့ၣ်နီၤ, ဒီးအသဒံနီၤ ပှၢ်ဒီးအစုမ့ၣ်ခီၣ်မ့ၣ်ဒုးန့ၢ်လၢာ်လံနီၤ, တဘျီညါန့ၣ် ဒ်သိးလၢသထ့ဖုပှၢ်တၢ်နီၤ ပှၢ် ဝဲထုးထီၣ်ဒီးဝဲဒၣ်အစ့ညၣ်န့ၣ်ဒုးယဲၢ်ဘီနီၤ, ဝဲထုးထီၣ်ဝဲဒၣ်စ့ညၣ်ယဲၢ်ဘီန့ၣ် ဒီးဝဲဟ့ၣ်လီၤဝဲဒၣ်လၢဖိၣ်ဃဲမုၣ်ဆိဖါညၣ်အုၣ်န့ၣ်ဒီး, ဝဲဟ့ၣ်လီၤဝဲဒၣ်ဖိၣ်ဃဲမုၣ်ဆိဖါညၣ်အုၣ်တထံၣ်ညါန့ၣ်ဒီး ကဲအဒုးဖိဒိၣ်ဧၢနီၤ, ခါကန့ၣ်ဒီးနီၤ ပတၢ်ဆၢကတီၢ်ဒုးနီၤ အိၣ်တအါလၢၤဘၣ် ဒီးပကဘၣ်က့ၤဒံး ဒီးကဒီးယၤနီၤ, တထံၣ်ညါန့ၣ်နီၤ ဝဲဝံထီၣ်ဝဲဒၣ်လၢ ဘၣ်ဃးလၢနီၤ အတၢ်သူညါန့ၣ် တဂၤတပုၢ်လၢပုၢ်ချၢဒုးလၢမုာ်မံၤလီၤနီၤ, ပုၢ်ထီၣ်ဒၣ်ဝံၤတဘျီညါန့ၣ် ကဲဖိဒိၣ်ဒီးပကက့ၤဒီးလီၤနီၤ, ကါအံၤလီၤတဲဒၣ်ဖါတံၢ်ဧၢနီၤ, တဘျီညါန့ၣ် သထ့ဖုပှၢ်န့ၣ် ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤလီၤတုၤလၢဘၣ်ဃးလၢနီၤ လၢခူပူၤလၢဝ့ၢ်ပူၤန့ၣ်နီၤ, မ့မ့ၢ်လၢနတဲနီၤ ဖိၣ်ဃဲမုၣ်ဆိဖါညၣ်အုၣ်ခီန့ၣ်, ပှၤဟ့ၣ်လီၤစ့ညၣ်ယဲၢ်ပီန့ၣ်ဒီး ဝဲဟ့ၣ်လီၤဒၣ်ပှၤဒူဖိပှၤသဝီဖိလၢနီၤ ဖါတံၢ်လၢ လဲၤမၤစၢၤခံဂၤသၢဂၤန့ၣ် ဟ့ၣ်လီၤဝဲဒၣ်ဂၤပီဂၤပီနီၤ ပှၢ် ဖါတံၢ်သ့ၣ်တဖၣ်န့ၣ်ဒုးသူၣ်ခုသးခုယၤအ့ၣ်ဟ့နီၤ, စ့တပီၢ်ယၤဒီးပတထံၣ်ဝဲနီတဘျီဘၣ် ဒီးမ့တမ့ၢ်လၢပဖိဒိၣ်ဖိၣ်ဃဲမုၣ်ဆိဟ့ၣ်ပှၤဘၣ်ဒီးနီၤ ပတန့ၢ်ဘၣ်ဘၣ်နီၤ, ဟ့ၣ်လီၤဝဲဒၣ်ဝံၤတဘျီညါန့ၣ်ဒီး ဝဲစံးဘျုးစံးဖှိၣ်ဒီးနတဲနီၤ လၢဖိၣ်ဃဲမုၣ်ဆိဖါညၣ်အုၣ်န့ၣ်နီၤ ပှၤတထံၣ်ညါဒီးကဲဖိဒိၣ်ဧၢ, တမံၤဂ့ၤတမံၤဒီးဖါတံၢ်န့ၣ်ဒီးကဘၣ်က့ၤဒီးတထံၣ်, ဒီးနီၤ တဲဒၣ်ဖါတံၢ်ဧၢ ဒီးနမ့ၢ်က့ၤဒီးက့ၤယၤနီၤ, တထံၣ်ညါန့ၣ်ဒီးပှၤဒူဖိပှၤသဝီဖိဖဲန့ၣ်န့ၣ်ခံဂၤသၢဂၤန့ၣ်ဒီး အဝဲဟးက့ၤဒၣ်န့ၣ် ဒီးမ့မ့ၢ်လၢသထ့ဖုပှၢ်န့ၣ်နီၤ ပှၢ်နီၤ က့ၤလီၤကၠီၤတုၤဒၣ်တၢ်သူတဒုန့ၣ်ဒီးနီၤ ပှၤပာ်အဲၣ်ဒိးအီၣ်ဝဲဒၣ်ညၣ်သ့ၣ်တဖၣ်န့ၣ်ဒီး ပှၤဟဲအိၣ်ခိးဖဲနီၤ အဒၢးမဲာ်ညါန့ၣ် ဒီးတကြီတဖျိလၢၤဘၣ်နီၤ ပှၤဟံးအီၣ်ဂၤပီဂၤပီဂၤပီနီၤ ပှၤတစ့ၢ်ဖိန့ၣ်ဒုးနီၤ ဝဲဆါဝဲဒၣ်ဖဲန့ၣ်ဒုးခဲလၢာ်ကၠီပျီနီၤ, ဆါဝဲဒၣ်လၢန့ၣ် ဒီးန့ၢ်ကျိၣ်န့ၢ်စ့ဒုးဒီဒူၣ်ဒီထၢယဲလီၤနီၤ, မ့မ့ၢ်လၢနတဲနီၤ ဖိၣ်ဃဲမုၣ်ဆိန့ၣ် ဒီးဝဲကဲဒၣ်မုၣ်ဆိအနံၣ်ပှဲၤအံၤအလါပှဲၤန့ၣ် ဒီးပှၢ်နီၤ ကစၢ်ဒုးနီၤ ညၣ်အိၣ်ထီၣ်တစဲးဖိတစဲးဖိလံယဲနီၤ, တၢ်လၢဖိၣ်ဃဲမုၣ်ဆိတၢ်ဒုး တမၤဖိတမၤမါဘၣ် ဒီးပှၤဒူဖိပှၤသဝီဖိနီၤ ဟဲကးအီၤ ဒီးဖိဒိၣ် ဒီးနဲဒၣ်တၢ်ဒုးနတမၤဖိနတမၤမါယၤ, အလၤမၤဖိမၤမါဒုးမုာ်ဝဲလဲၣ်နၤ မ့ၢ်မၤဖိမၤမါပှၢ် ဟးလၢပှၢ်ခိၣ်လၢပှၢ်ပူၤမုာ်ယၤဒီးတဲဝဲဒၣ်တပ့ၢ်ဘၣ်နီၤ သးကအိၣ်ဒ်အံၤလီၤနီၤ, ဝဲအိၣ်ဒီးဝဲဒၣ်ဖဲန့ၣ်န့ၣ်ဒုးတယၤတမီၢ်န့ၣ်နီၤ တၢ်ဒုး ယကဘၣ်က့ၤဟးညီလၢ ဘၣ်ဃးလၢနီၤ ဖုသီခါလၢနီၤ ယအိၣ်ဒီးလၢနီၢ်ဆံးခါအိၣ်တဖျၢၣ်ဒီးနီၤ, တထံၣ်ညါန့ၣ် ဝဲဆိကမိၣ်ဝဲဒၣ်ဖဲန့ၣ်တဖျၢၣ်ဖိနီၤ, အဝဲပာ်လီၤက့ၤဒၣ်လၢအချံၣ်ဒီးအချံၣ်ဘိသ့ၣ်တဖၣ်န့ၣ်ဒီးနီၤ, ဝဲပာ်လီၤက့ၤဒၣ်ဖဲန့ၣ်န့ၣ်နီၤ ဝဲစံၣ်လီၤက့ၤဒၣ်လၢအဒၢးဖိတဖျၢၣ်န့ၣ်အပူၤန့ၣ်, ဝဲစံၣ်လီၤက့ၤဝဲဒၣ်လၢအဒၢးဖိတဖျၢၣ်န့ၣ်အပူၤတဘျီညါန့ၣ်ဒုး အဝဲက့ၤလၢဖုသံးအိၣ်န့ၣ်, အဝဲက့ၤက့ၤက့ၤန့ၣ်ဒီး အဝဲက့ၤတုၤလၢ ဘၣ်ဃးလၢနီၤ ဖုသီခါန့ၣ်အိၣ်တၢ်လီၢ်တၢ်ကျဲလံ. ဝဲက့ၤတုၤလၢဖုသီခါအိၣ်တၢ်လီၢ်တၢ်ကျဲတထံၣ်ညါန့ၣ်န့ၣ် မ့မ့ၢ်လၢအဖုသီခါတပၤန့ၣ်ဒီး သူၣ်က့သးပှၢ်ဒီးဖးဒိၣ်လံနီၤ, သူၣ်က့သးပှၢ်ဒီးဖးဒိၣ်လံဒီး ဝဲထံၣ်က့ၤဒၣ်လၢနတဲနီၤ ဖိၣ်ဃဲမုၣ်ဆိဖါညၣ်အုၣ်န့ၣ်ဒီး ဝဲထံၣ်က့ၤဒၣ်ဖိၣ်ဃဲမုၣ်ဆိဖါညၣ်အုၣ်န့ၣ်ဒီး ဖဲလဲၣ်နၤတၢ်လံ, တၢ်ဒုးဂ့ၤလၢနဟးက့ၤဆိမၢ်, နဟးက့ၤမ့ၢ်တဆိဝဲဒီး တမ့ၢ်လၢနထံၣ်ဘၣ်ဖုလၢၤဘၣ်, ဒီးဖုဒုးနီၤ ဘၣ်ဒီးဘူးကယူၤဒၣ်ဟုၣ်နၤတခီ, အ့ဟ့နၤဖုယူၤဘၢဘၢဒီး ဒီးခါကန့ၣ်ဒီးသးဟးက့ၤအိၣ်က့ၤဒံး, ဘၣ်ဃးလၢနအိၣ်လံ ဒီးသးတက့ၤအိၣ်လၢဒူပူၤသဝီပူၤလၢၤဘၣ်နီၤ, ဒူပူၤသဝီပူၤန့ၣ် ဒီးသးအိၣ်ဒုးတမုာ်လၢၤယဲဘၣ်နီၤ, ဒီးသးအိၣ်ဒုးနီၤ သးကဲမုၣ်ဆိအနံၣ်ပှဲၤအလါပှဲၤဘၣ်န့ၣ်, သးကဲဒုးဘျဲလံ ဒီးသးကဟးက့ၤမၤက့ၤလၢ ဘၣ်ဃးလၢနီၤ တၢ်ဂ့ၤတၢ်ဝါလၢနအိၣ်တကပၤလီၤနီၤ, ဒီးဖုသီခါတဲအီၤ, လၢအပူၤကွံာ်ဒုးနမၤသံဘၣ်တၢ်ဖိတၢ်လံၤဒုးနီၤ ပှၤအိၣ်ညီလၢအဒုလၢအဆံလၢကယၤညါဒီး ခါကန့ၢ်ဒံးဒီးနကဘၣ်ဟးက့ၤအိၣ်ဂ့ၤ, နကဘၣ်ဃ့ပျၢ်က့ၤလၢနတၢ်ဒဲးဘး ဒီးနကဘၣ်အီၣ်သဲးသးလိာ်ဒ်သိးလၢအပူၤကွံာ်လီၤနီၤ. လိၣ်ဘၣ်ဖုတဲဝဲ, သးမ့ၢ်ဘၣ်အီၣ်လၢအပူၤကွံာ်သ့ၣ်နီၤ သးအီၣ်ကဲလီၤနီၤ. လၢပှၤဒူဖိပှၤသဝီဖိဖဲန့ၣ်န့ၣ်နၤ, ဝဲတထံၣ်လၢၤဒၣ်လၢဖိၣ်ဃဲမုၣ်ဆိဖါညၣ်အုၣ်တဂၤအံၤဘၣ်နီၤ, လဲၤကွၢ်ဒီးအိၣ်ဒၣ်လၢအဒၢးတဖျၢၣ်နီၤ, လဲၤကိးဒီးပှၤတကိးဆၢနီတဂၤနီၤ, ပှၤကစၢ်ဒုးတယာ်ဝဲဒၣ်တဘၣ်ဘၣ်, တၢ်ဒုးဖိဒိၣ် ဖိၣ်ဃဲနီၤ မုၣ်ဆိဖါညၣ်အုၣ်တဂၤဒုး မ့ၢ်အလဲၤအိၣ်အက့ၤအိၣ်ဖဲလဲၣ်, ဒီးတၢ်တတီၤတၢ်တခီညါဒီးတထံၣ်လၢအတဲအတီလၢ မ့ၢ်ပှၤတဂၤဒုးနီၤ အလဲၤဟးတလိၣ်လိၣ်ဧါ, ဒီးမ့ၢ်အလဲၤဟးဖျိးလၢဘၣ်ဃးဒီးနီၤ လၢပှၢ်ခိၣ်လၢပှၢ်ပူၤဧါ, ဒီးပှၤတသ့ၣ်ညါလီၤတံၢ်ဝဲဒၣ်ယဘၣ်နီၤ. ဖိၣ်ဃဲမုၣ်ဆိဖါညၣ်အုၣ်န့ၣ် ဒီးအဝဲက့ၤအိၣ်က့ၤဒၣ်လၢ ဘၣ်ဃးလၢတဲနီၤ ဖုသီခါအိၣ်န့ၣ်နီၤ, က့ၤမၤက့ၤလၢဘၣ်ဃးလၢနီၤ တၢ်ဂ့ၤတၢ်ဝါတကပၤအီၤနီၤ, ပှၤဒူဖိပှၤသဝီဖိန့ၣ် လူၤဃုသ့ၣ်ညါဝဲဒၣ်အဂ့ၢ်အကျိၤဒုးတဘၣ်လၢၤဘၣ်နီၤ. လၢနတဲတၢ်တနံၤတၢ်တခီန့ၣ်ဒီး ဒ်သိးလၢပှၤဒီမိၢ်ဝၤဒုးအိၣ်ဒီးဝဲဒၣ်ခံဂၤယဲနီၤ, ပှၤဒီမိၢ်ဝၤအိၣ်ဒီးဝဲဒၣ်ခံဂၤန့ၣ် ဒီးအဝၤန့ၣ်ဒီး တၢ်တနံၤဒုးဝဲတဲဒၣ်အမါန့ၣ် ကဲပှၤမုၢ်ပှၢ်ဧၢ, တၢ်တနံၤညါဒုးအီၣ်မ့ၤအီထံဒုးတၢ်တအိၣ်နီတမံၤဘၣ်နၤတဲဝဲ, အီၣ်မ့ၤအီထံဒုးတၢ်တအိၣ်နီတမံၤဘၣ်, ဒီးတမံၤဂ့ၤတမံၤဂ့ၤ ဒီးသးကလဲၤဟးညီလၢဘၣ်ဃးလၢပှၢ်ခိၣ်လၢပှၢ်ပူၤနီၤ, သးကလဲၤဃုအီၣ်ညီလၢဘၣ်ဃးလၢကုၢ်နီၤ, သးကလဲၤထဲးအီၣ်ကုၢ်နီတဖျါဖိနီၤ. တဘျီညါန့ၣ်ဒီး အမါတဲအီၤဒီး နမ့ၢ်လဲၤဒီးလဲၤယၤနီၤ ဖုပှၢ်ဧၢ, ယဲဒၣ်ဒုးနီၤ ယလဲၤဒုးတမုာ်ဘၣ်, အလၢပှၤမုၢ်ပှၢ်ဧၢ နတလိၣ်လဲၤဘၣ် သးလဲၤတဂၤဒုးသ့လီၤနီၤ. အဝၤန့ၣ်ဒီးဝံထီၣ်ဝဲဒၣ်ဒီးကုၢ်တဖျၢၣ်, ဝံထီၣ်ဝဲဒၣ်ဒီးကုၢ်တဖျၢၣ်န့ၣ် ဒီးအဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤဒီး အဝဲလဲၤတုၤလၢဘၣ်ဃးလၢနီၤ လၢပှၢ်ခိၣ်လၢပှၢ်ပူၤနီၤ လၢပှၢ်မုၢ်သီထိပူၤနီၤ, ပှၢ်တဘ့ၣ်န့ၣ်ဒီးအမံၤအိၣ်ယဲနီၤ. ဝဲလဲၤတုၤဝဲဒၣ်ဖဲန့ၣ်န့ၣ် တထံၣ်ညါန့ၣ် ဒီးဝဲဒဲးဒၣ်လၢဘၣ်ဃးလၢကုၢ်ဒုးဝံၤလံနၤနီၤ. ဝဲဒဲးဝဲဒၣ်ကုၢ်ဒုးဝံၤလံ တဖျါဖဲန့ၣ် ဒ်သိးလၢတၢ်ဝံတၢ်နါနီၤ, တၢ်ဝံတၢ်နါမိၢ်တူၢ်ခီၣ်တဒုန့ၣ်နီၤ ဝဲထံၣ်ဝဲဒၣ်လၢဖါတံၢ်တၢ်န့ၣ်ဒီး, ဝဲထံၣ်ဝဲဒၣ်လၢဖါတံၢ်တၢ်န့ၣ်နီၤ ပှၢ်နီၤ, တဘျီညါန့ၣ် ဒီးဝဲသးဝံၤဝဲလီၤဒိယၤဒီး, ဒီးဝဲသးဝံၤဝဲလီၤဒိအခိၣ်ဃိန့ၣ်ဒီး, အဝဲဟဲအီၣ်ဒၣ်လၢ နတဲနီၤ ဖါတံၢ်တၢ်န့ၣ် ဟဲအဲၣ်ထုးဒၣ်ကိာ်ဘိန့ၣ်ဒီး, ဟဲအဲၣ်ထုးဒၣ်ကိာ်ဘိန့ၣ် ပကၠိဝဲဒၣ်အသွံၣ်ဖဲန့ၣ်အီၤန့ၣ်နီၤ. ပကၠိဝဲဒၣ်အသွံၣ်ဖဲန့ၣ်အီၤန့ၣ်ဒီး ဒ်သိးလၢဘၣ်ဃးလၢတဲနီၤ ဖါတံၢ်တၢ်န့ၣ်ဒီး အဝဲသံဝဲဒၣ်ဖဲန့ၣ်နီၤ. မ့မ့ၢ်လၢအမါန့ၣ်ဟီဒုနီၤ, အမါန့ၣ်ဟီဒုအိၣ်ခိးနီၤ, အိၣ်ခိးအိၣ်ခိးဒီးကလဲၣ်ခီလဲၣ်နၤ, မုၢ်ဘၣ်လါဘၣ်လံဒီး လၢသးဝၤတၢ်ဘၣ်ဟးက့ၤဒ်လဲၣ်နၤ. ဝဲအိၣ်ခိးအိၣ်ခိးတုၤလၢမုၢ်ဟါလါဟါ, တုၤလၢမုၢ်ဟါလါဟါသ့ၣ်န့ၣ်ဒီး အဝၤဒုတဟးက့ၤဒံးဘၣ်နၤ, အံၤဟ့ၣ်နၤတၢ်ဒုး တမံၤဂ့ၤတမံၤဂ့ၤဒီး မ့ၢ်သးဝၤတၢ်နီၤ မ့ၢ်တၢ်ဘၣ်တၢ်မံၤမံၤဟီဒီး သးဘၣ်ကျဲၤနၤတၢ်ဒုး ပှၢ်နၤ ဒ်သိးလၢအမါန့ၣ်ဒုးအိၣ်ခိးဝဲဒၣ်ဖဲန့ၣ်န့ၣ် ခံသီဖိသၢသီဖိန့ၣ်ဒီး တထံၣ်လၢနတဲနီၤ အဝၤဒုးဟးက့ၤပၢၢ်ထီၣ်ဒံးဘၣ်. တထံၣ်လၢအဝၤဟးက့ၤပၢၢ်ထီၣ်ဘၣ်တဘျီယဲန့ၣ် တၢ်ဒုးနီၤ ယကဘၣ်လဲၤညီလၢဘၣ်ဃးလၢသဝီသးပှၢ်ဝဲထံၣ်ဧါဒီး ယမ့ၢ်တလဲၤလၢသဝီသးပှၢ်ဝဲတသ့ဘၣ် ဒီးတၢ်တနံၤန့ၣ် ဒီးအမါန့ၣ်ဟးထီၣ်ဝဲဒၣ်န့ၣ်ဒီး အမါန့ၣ်ဟးထီၣ်ဝဲဒၣ်န့ၣ်ဒီး ဝဲလဲၤဒၣ်လၢဘၣ်ဃးလၢနတဲနီၤ သဝီသးပှၢ်ဝဲန့ၣ် ဒီးလဲၤကိးဒၣ်ဝ့ဒိၣ်ဖု ဝ့ဒိၣ်ဖုနီၤ တၢ်ကိးဆၢဟၢ တဘၣ်လီၤတဲဝဲ, ပှၤတမ့ၢ်ဘၣ် သးဟဲလၢနအိၣ်ဒီးနီၤ တၢ်ဂ့ၢ်တၢ်ကျိၤဒုးအိၣ်တမံၤနၤတဲဝဲ, ဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်နၤနီၤ, တမံၤတမံၤဝဲဒီးသးကတဲပျးနၤတထံၣ်နီၤ, တမ့ၢ်ဘၣ်နီၤ သးဝၤတၢ်ဒုးတဲဒၣ်လၢလဲၤဃုအီၣ်ကုၢ်နီၤ လဲၤတၢ်ဒုးလီၤမၢ်ညီခံသီဖိသၢသီဖိလံ, တထံၣ်လၢတၢ်ဟးက့ၤပၢၢ်ထီၣ်ဒံးဘၣ်နီၤ မ့ၢ်အဘၣ်ယမတၤဒုးလဲၣ်နီၤ ပတသ့ၣ်ညါယဲဘၣ်နၤ, အ့ဟ့နၤ တဘျီညါန့ၣ်နီၤ ဒ်သိးလၢသဝီသးပှၢ်န့ၣ်ဒီးနီၤ ပှၢ်နၤ နတၢ်ဒုးအလဲၤဃုအီၣ်တၢ်န့ၣ်ဒုးပှၢ်ဖဲလဲၣ်တဘ့ၣ်လဲၣ်, ဒီးသ့ၣ်ညါဘၣ် တဒၣ်သးကလဲၤထဲးအီၣ်ကုၢ်ဖဲဘၣ်ဃးလၢနီၤ ပှၢ်ခိၣ်ပှၢ်ပူၤဖဲအံၤလီၤဒီး တၢ်ဒုးခံသီသၢသီဒီး တထံၣ်လၢဟးက့ၤပၢၢ်ထီၣ်ဒံးဒီး တၢ်ဒုးမ့ၢ်သံဧါမ့ၢ်အိၣ်ဒီးပတယာ်ဘၣ်လၢၤဝဲလဲၣ်. ဒီးတၢ်ဒုးပကဘၣ်လဲၤဃုကိးန့ၣ်လၢ ဘၣ်ဃးလၢပှၤဟးညီနုၢ်လၢပှၢ်ခိၣ်လၢပှၢ်ပူၤတထံၣ်ဧါဒီးနီၤ. မ့မ့ၢ်ကန့ၣ်ဒုးတဲဒၣ် ခါကန့ၣ်ဒုးဒိၣ်ဖုသဝီသးပှၢ်ဧၢ, နမၤစၢၤယၤတထံၣ်နီၤ, တမံၤဂ့ၤတမံၤနီၤ ယကမၤစၢၤနၤဒၣ်ဝဲနီၤ. ဒ်သိးလၢသဝီသးပှၢ်န့ၣ်ဟီဒုးနီၤ ပှၢ်နီၤ ဟးလူၤဃုပှၤကညီဖဲဒူပူၤသဝီပူၤဒုးနီၤ, တအိၣ်နီတဂၤဘၣ် လၢကကဲမူဆိနီၤ လၢကဟးလၢပှၢ်ခိၣ်လၢပှၢ်ပူၤန့ၣ်နၤနီၤ. ဒ်သိးလၢသဝီသးပှၢ်န့ၣ်ဒုး အဝဲလဲၤဒၣ်လီၤနီၤ. အဝဲလဲၤလဲၤလဲၤန့ၣ်ဒီး အဝဲလဲၤတုၤတၢ်လၢ ဘၣ်ဃးဒီးနီၤ ဖုသီခါန့ၣ်အိၣ်ဒီးတပၤန့ၣ်နီၤ. ဖုသီခါတပၤဃီန့ၣ်တဲနီၤ ဖိၣ်ဃဲမုၣ်ဆိလဲၤအိၣ်ဒီးန့ၣ်နီၤ. ဝဲလဲၤတုၤဝဲဒၣ်ဖဲန့ၣ်န့ၣ် တထံၣ်ညါန့ၣ်ဒုး အဝဲလဲၤထီၣ်ဒၣ်လၢဖုသီခါအိၣ်န့ၣ်ဒုး ဝဲလဲၤထီၣ်ဒၣ်လၢဖုသီခါအိၣ်န့ၣ် ဒီးဖုသီခါန့ၣ်တၢ်စံးအီၤ ဒီးတမ့ၢ်ဘၣ်အံၤနၤတကး နဟဲလၢယအိၣ်န့ၣ်ဒုးနီၤ မ့ၢ်သးဒုးတၢ်ဂ့ၢ်တၢ်ကျိၤအိၣ်လဲၣ်နၤ. တဒံးဘၣ်ဂၤဘၣ် ခါကန့ၣ်ဒုးဖုနီၤ လၢဒူပူၤတဝီပူၤနီၤ မုၢ်ပှၢ်ကံတၢ်ဒုးနီၤ ပှၤအံၤ ဒီးအဝၤန့ၣ်ဒုးလဲၤဃုအီၣ်ကုနၤ လီၤမၢ်ဒုးန့ၢ်တဘျုးသီလံ ဒီးတုၤလၢခါန့ၣ်ဒီးတထံၣ်လၢဟးက့ၤပၢၢ်ထီၣ်ဒံးဘၣ်ဒီး ဆိကမိၣ်သးလၢပကဟဲဃ့တၢ်ဟ့ၣ်ကူၣ်တၢ်ဟ့ၣ်ဖးလၢနအိၣ်ဒီး နမၤစၢၤပှၤဒုးကသ့ဧါ. ဖုသီခါန့ၣ် တၢ်တဲအီၤဒုး မ့မ့ၢ်လၢယၤဒုးနီၤ ယဟးလၢပှၢ်ခိၣ်လၢပှၢ်ပူၤဒုးနီၤ ပှၤနီၤ တကဲအါလၢၤဘၣ် ဒီးနမ့ၢ်မၢဒုးနီၤ နကဘၣ်မၢလၢဘၣ်ဃးလၢနီၤ ယတကၣ်ရၤအံၤ ယတကၣ်ရၤဒုးနီၤ လၢအပူၤကွံာ်နီၤ လၢအနံၣ် 10 ဘျဲၣ်ခါဒုး ပှၤဒုးနီၤ ကဲမိၤဆိအံၤလီၤနီၤ ဘၣ်ဃးလၢပှၢ်ခိၣ်လၢပှၢ်ပူၤဒုးနီၤ ဝဲဟးဘၣ်ဝဲဒၣ်ဒုးခဲလၢာ်ယဲလီၤနီၤ. မ့မ့ၢ်ကဒုးပိၢ်ဘၣ်လံ ဒီးယကမၢလၢမၤစၢၤယၤတထံၣ်နီၤ. တထံၣ်ညါန့ၣ် ဒီးအဝဲကိးဝဲဒၣ်ဒိၣ်ဖုန့ၣ် ကဲဒိၣ်ဖု ဒီးတမံၤတမံၤနီၤ ခါကန့ၣ်နီၤ လၢဒူပူၤတဝီပူၤဒီးပှၤလီၤဘၣ်တၢ်ကီတၢ်ခဲ ဒီးဆိကမိၣ်သးလၢနမၤစၢၤပှၤဒုးကသ့ဧါနီၤ. မ့ၢ်သ့ၣ်ညါလၢအလဲၤပှၢ်ဖဲလဲၣ်ဘ့ၣ်ဖဲလဲၣ်တဘ့ၣ်န့ၣ်ဒုးနီၤ နမ့ၢ်ဟ့ၣ်န့ၢ်ပၠးယၤဒုးနီၤ ယမၤစၢၤနၤဒုးသ့လီၤ. နမ့ၢ်တဟ့ၣ်န့ၢ်ပၠးယၤဘၣ်ဒုးနီၤ ယမၤစၢၤနၤဒုးတသ့ယဲဘၣ်နီၤ. အလၤလိၣ်ဝဲလဲၣ် ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးနီၤ ပကဟ့ၣ်န့ၢ်ပၠးနၤခဲလၢာ်လီၤ. အဝဲလဲၤပှၢ်ဖဲန့ၣ်ဖဲန့ၣ်န့ၣ်မ့ၢ်တဲဝဲ ဂ့ၤလံ ဒီးတမံၤဂ့ၤတမံၤဂ့ၤ ဒီးလၢခဲမုၢ်ဆ့ၣ်မးဒုးနီၤ တထံၣ်ညါဒုးနီၤ ပှၤနၤလၢနတဲ ဒ်သိးလၢနီၤ ဖိၣ်ဃဲမုၣ်ဆိန့ၣ်ဒုး ဖိၣ်ဃဲမုၣ်ဆိဖးညၣ်အုၣ်န့ၣ်ဒုး ဒီးနတဲဒီးတဝီသးပှၢ်န့ၣ် ဒီးအဝဲဟးက့ၤပၠးတၢ်တဝီသးပှၢ်ခံန့ၣ် အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤလီၤတုၤလၢဒူပူၤတဝီပူၤန့ၣ် တုၤလၢဝဲဟးက့ၤလီၤတုၤလၢဒူပူၤတဝီပူၤတထံၣ်ညါန့ၣ်ဒီး ဝဲဟးက့ၤမံအိၣ်တကိးဒၣ်လၢ ဘၣ်ဃးလၢတဝီသးပှၢ်န့ၣ်နၤ ဝဲဟးက့ၤမံအိၣ်တကိးဒၣ်လၢတဝီသးပှၢ်တဘျီညါန့ၣ်ဒုး လၢမုၢ်ဆ့ၣ်ထီၣ်ဒီတဂီၤ ကတဲာ်ကတီၤထီၣ်ဒၣ်ဒီးထၢၣ်ဖိဒီမါဖိန့ၣ်ဒုး ကတဲာ်ကတီၤထီၣ်ဒၣ်ဒီးထၢၣ်ဖိဒီမါဖိဝံၤတထံၣ်ညါဒုး ပၠးထီၣ်လိာ်သးခံဒီးဒိၣ်ဖုခံဂၤန့ၣ်ဒုး အဝဲလဲၤလီၤနီၤ. အဝဲလဲၤလဲၤလဲၤနီၤ ဝဲနုာ်လီၤဒၣ်လၢ ဘၣ်ဃးလၢနီၤ ပှၢ်တဘ့ၣ်န့ၣ်အပူၤလံ. ဝဲနုာ်လီၤဝဲဒၣ်လၢပှၢ်တဘ့ၣ်န့ၣ်အပူၤတဘျီညါန့ၣ်ဒုး ဝဲဆဲးလဲၤဒီး ဝဲဆဲးလဲၤဝဲဒၣ်န့ၣ်နီၤ ဝဲလဲၤလဲၤလဲၤတၢ်န့ၣ်နီၤ ကဘၣ်ညီလၢနတဲနၤ မုၢ်ဘၣ်လီၤလါဘၣ်လီၤလံ. ဘၣ်ညီလၢမုၢ်ဘၣ်လီၤလါဘၣ်လီၤတဘျီညါန့ၣ်နီၤ ပှၤနီၤတၢ်ဒုး ထုးဝဲဒၣ်ဒုးတဘၣ်ဒံးဘၣ်နီၤ. ဝဲအိၣ်အိၣ်ဒီးမုၢ်ဟါနီၤ တုၤလၢမုၢ်ဟါတထံၣ်ညါန့ၣ် ဒ်သိးလၢဘၣ်ဃးလၢနီၤ ဖိၣ်ဃဲမုၣ်ဆိဖးညၣ်အုၣ်န့ၣ်ဒီး ဖိၣ်ဃဲမုၣ်ဆိဖးညၣ်အုၣ်န့ၣ် ဒီးဝဲမံဝဲဒၣ်နီၤ ဝဲမံမံမံဒီးနီၤ ပှၤမ့မ့ၢ်လၢနတဲတဝီသးပှၢ်န့ၣ်ဒီး ဝဲမံတန့ၢ်ဘၣ်နီၤ. ဝဲမံတန့ၢ်ဘၣ်န့ၣ်ဒီး ဝဲကွၢ်တၢ်န့ၣ်ဒီး ဝဲကွၢ်ကွၢ်န့ၣ် ဝဲထံၣ်ဒၣ်လၢနီၤ ဘၣ်ဃးလၢနီၤ မုၢ်ပှၢ်ကံတၢ်န့ၣ်အဝၤန့ၣ်ဒီး ဝဲထံၣ်ဝဲဒၣ်လၢတၢ်မုၢ်ပှၢ်တၢ်န့ၣ်အဝၤန့ၣ်နီၤ တၢ်ဝံၤဒီးကုတဖျၢၣ်နၤနီၤ အ့ၣ်ဟ့နၤ တဘျီညါန့ၣ် တဝီသးပှၢ်န့ၣ် ဒ့ၣ်ဒိးမဲာ်သၣ်ချံအ့ၣ်ဟ့နၤတၢ်အံၤ မ့ၢ်သးထံၣ်တမှံတၢ်မ့ၢ်သးထံၣ်နီၢ်ကီၢ်လဲၣ်နၤနီၤ ဝဲဒ့ၣ်ဒိးဝဲကွၢ်နီၤ ပှၤအံၤတၢ်ဒုး ဝဲကွၢ်တၢ်ဒီးမ့ၢ်ညီတပှၢ်တၢ်နၤ ဝဲဟူးထီၣ်ဝဲဒၣ်န့ၣ် ဝဲဟူးထီၣ်ဝဲဒၣ်န့ၣ် ဒီးဝဲကိးဒၣ် ဒီးဖဲလဲၣ်နၤဒိၣ်ဖု နတၢ်ဒုးဒီးနအိၣ်နဟဲဖျိးမးလၢပှၢ်တဘ့ၣ်အပူၤဒီး လၢန့ၣ်ဟီဒုးနမါသူၣ်ကိၢ်သးဂီၤတၢ်လံဒီးနီၤ ဝဲကိးဒီးနတၢ်တကွၢ်မဲာ်နီတထံၣ်ဘၣ်နၤ တၢ်ဃးလၢချၢဃံ တၢ်ဝံၤဒီးကုတဖျၢၣ်နၤ တၢ်က့ၤဖဲန့ၣ်နၤ အဝဲက့ၤက့ၤက့ၤနီၤ ဝဲကိးဒီးတကိးဆၢဘၣ် အ့ၣ်ဟ့နၤ ပှၤတၢ်ဒုးလးလဲၣ်နီၤ က့ၤတလၢဃီလၢနတဲနီၤ သ့ၣ်ဖးဒိၣ်တခိၣ်န့ၣ် အချၢန့ၣ်ဒုးနီၤ က့ၤတလၢဃီဝဲဒၣ်လၢသ့ၣ်ဖးဒိၣ်တခိၣ်န့ၣ်အချၢန့ၣ်ဒုး အတၢ်လီၤမၢ်ဖဲန့ၣ်န့ၣ် ဒီးလဲၤကွၢ်ကၠူၣ်ဝဲဒၣ်ဖဲန့ၣ်န့ၣ် တထံၣ်လၢၤဘၣ်နီၤ. မ့မ့ၢ်လၢအကုနီၢ်ကီၢ်ကၢ်တဖျၢၣ်န့ၣ် ဝဲထံၣ်ဝဲဒၣ်နၤ အ့ၣ်ဟ့နၤ တၢ်တခါဒုးတၢ်လးလဲၣ်နၤနီၤ. ပှၤတၢ်စ့ၣ်ဖိန့ၣ်နီၤ ဝဲလူၤကွၢ်ကွၢ်နီၤ ဝဲထံၣ်ဒၣ်လၢ ဘၣ်ဃးဒုးနတဲနီၤ ဒိၣ်မုၢ်ပှၢ်တၢ်န့ၣ်အဝၤန့ၣ်ဒုးနီၤ ပှၤနီၤတထံၣ်ညါဒုးနအုၣ်နပိာ်နီၤ ပှၤနၤလၢအီၣ်စးအီၣ်ဒီးပသံဝဲဒၣ်ဖဲန့ၣ်နၤနီၤ. တဘျီညါန့ၣ် ဝဲကွၢ်လၢနဝဲဖုးသံဝဲပျီဂီၤနီၤ တၢ်စ့ၣ်ဖိန့ၣ် ဒ်သိးလၢ တၢ်နါမုၢ်ပှၢ်နီၤ မိၢ်တိၤခီၣ်တဒုန့ၣ်နီၤ ပှၤမဲာ်သၣ်ချံတဖျၢၣ်ဖျၢၣ်န့ၣ် ဆီဒ့နီၤနီၤ ပှၤနီၤ ပျ့ၤဒုးနီၤ နီၢ်ဒီးကါသးန့ၣ်နီၤ ဟဲလီၤလံနီၤ. ဟဲလီၤတထံၣ်ညါန့ၣ်ဝဲန့ၣ် ဒ်သိးလၢတဝီသးပှၢ်န့ၣ်ဒုး ဝဲပျံၤတၢ်ဝဲဖုးတၢ်ယံၤဒီး ဝဲပျံၤဒၣ်ဝဲဖုးဒၣ်ခိၣ်အဃိန့ၣ် ဒီးဝဲကရီဟးက့ၤစံၣ်ဒၣ်လၢ တဲနီၤဖိၣ်ဃဲမူးဆိဖးညၣ်အုၣ်အိၣ်န့ၣ်, ဝဲကရီဟးက့ၤစံၣ်ဒၣ်လၢဖိၣ်ဃဲမူးဆိဖးညၣ်အုၣ်အိၣ်တဘျီညါန့ၣ်နီၤ ဝဲဟးက့ၤတဲဒၣ်ဒ်နီၤ ဘူးတထီလၢၤဘၣ်ဒီး, တဲဒၣ်ဒိၣ်ဖု မၤစၢၤက့ၤ မၤစၢၤက့ၤ, လၢန့ၣ်နီၤ ပှၤဒိၣ်ဖုတဂၤန့ၣ်ဒုးနီၤ ပသံဒၣ်န့ၣ် လၢအီၣ်စးအီၣ်ဒုးလၢာ်လံတဲဝဲနီၤ, ခါကန့ၣ်ဒီးဒ်သိးလၢတၢ်နါမုၣ်ပှၢ်တဒုတဟဲလီၤလံနၤနီၤ, လၢဟဲလီၤတဘျီညါန့ၣ်နီၤ ပှၤနီၤ ဖိၣ်ဃဲမူးဆိဖးညၣ်အုၣ်န့ၣ် ထုးထီၣ်ဝဲဒၣ်လၢနီၤ အချံၣ်ဘိလၢအိၣ်ဒီးတၢ်အူတၢ်ပီတဘိနီၤ မၤပာ်ဒၣ်ဒီးတၢ်စုၣ်ဒီးတၢ်ပျၢ်နီၤ, လၢပှဲၤယံလီၤ ဝဲထုးထီၣ်ဖဲန့ၣ်န့ၣ်တထံၣ်ညါန့ၣ် အဝဲပခးဝဲတီတီန့ၣ်တဲနီၤ တၢ်နါမုၣ်ပှၢ်တဒုန့ၣ်နီၤ ခိၣ်တဒိသၣ်န့ၣ်ဒီး ခးဝဲတီတီအခိၣ်တဒိသၣ်န့ၣ် တထံၣ်ညါန့ၣ်နီၤ ပလဲၤမၤကၠိနီၤ, လၢလဲၤကၠိန့ၣ်ဒီး တၢ်နါမုၣ်ပှၢ်တဒုန့ၣ် အ့ၣ်ဟ့နၤ, မ့ၢ်ယမတၤဒုးအ့ၣ်ယၤတခါလဲၣ်နီၤ တဲဝဲ ပှၢ်ဒီးဆါမးကဲးကဲးဖိနီၤ, ပှၢ်တထံၣ်ညါန့ၣ် တၢ်ဝဲအိၣ်ခိးအိၣ်ခိးတုၤလၢအတၢ်စုၣ်ထီၣ်န့ၣ်ဒီး တုၤလၢတၢ်စုၣ်ထီၣ်တဘျီညါန့ၣ်ဒီး တၢ်နါမုၣ်ပှၢ်မိၢ်တိၤခီၣ်တဒု ကိးပသူကိးပတီၤနီၤ ပှၢ်နီၤ, ပှၢ်တဘ့ၣ်န့ၣ်ဒီးသီၣ်လီၤကဝီၤနီၤ, သီၣ်လီၤကဝီၤတစ့ၢ်ဖိန့ၣ်ဒီး တၢ်နါမုၣ်ပှၢ်တမိၢ်တိၤခီၣ်တဒုန့ၣ်နီၤ, ပသံဝဲဒၣ်ဖဲန့ၣ်နီၤ, တုၤလီၤလၢနီၤ တၢ်နါမုၣ်ပှၢ်မိၢ်တိၤခီၣ်တဒုန့ၣ် သံဝဲဒၣ်တဘျီညါဝဲန့ၣ်နီၤ ပှၢ်နီၤ, ဒ်သိးလၢနတဲဘၣ်ဃးလၢ ဖိၣ်ဃဲမူးဆိန့ၣ်ဒီး ဝဲတဲပျးက့ၤဒၣ်လၢနတဲနီၤ အဒိၣ်ဖုတဝီသးပှၢ်န့ၣ်, အအံၤတဲဒၣ်ဒိၣ်ဖုတဝီသးပှၢ်ဧၢ, ဘၣ်ဃးလၢတၢ်နါတကလုာ်နီၤ ခါကန့ၣ်ဒီး အကဘၣ်ဟးဖျိးလီၤနီၤ, ဝဲဟဲအိၣ်ဖျိးလၢပှၢ်ပူၤဒီး ဟးဖျိးတဒုနီၤ ကဘၣ်မ့ၢ်လၢဟးဃုအီၣ်ဆူၣ်ဟးဃုအီၣ်ဆၣ်လီၤ. ပှၤတဒူၣ်အံၤဒီးတမ့ၢ်လၢအိၣ်တဒုဘၣ်နီၤ, အိၣ်ဝဲဒၣ်ဒီဒူၣ်ဒီထၢလီၤနီၤ, ဟးပျးလီၤသးခံဒီဒူၣ်ဒီဂီၢ်လီၤနီၤ. တၢ်တဒုနီၤ ကဘၣ်မ့ၢ်လၢဝဲဟးဖျိးလီၤ တဲဒၣ်ဒိၣ်ဖုတဝီသးပှၢ်ဧၢနီၤ, တမံၤဂ့ၤတမံၤဂ့ၤဒီး ပှၤတထံၣ်ညါန့ၣ်ဒီး ပက့ၤမံတခီနီၤ. အဝဲမံဝဲဒၣ်ဖဲန့ၣ် ဒီးဝဲမံမံဒီးတုၤလၢမုၢ်ဝါလါဝါတဘျီညါန့ၣ်ဒီး ဝဲဂဲၤဆၢထၢၣ်ကွၢ်တၢ်နီၤ တၢ်နါမုၣ်ပှၢ်မိၢ်တိၤခီၣ်တဒုဒီး ဝဲတထံၣ်လၢၤဘၣ်နီၤ. လၢနတဲနီၤ ဒ်သိးလၢနီၤ တၢ်မုၣ်ပှၢ်တၢ်န့ၣ် အဝၤတဂၤန့ၣ်ဒီး ဝဲတထံၣ်ဝဲဒၣ်လၢၤဘၣ်နီၤ. အ့ၣ်ဟ့နၤမၤသးသ့ဒ်လဲၣ်နီၤ တၢ်ဒုး ပှၤတဘျီညါန့ၣ်ဒီး အဝဲဟံးန့ၢ်ကဒါလၢအကုတဖျၢၣ်န့ၣ်ဒီး အဝဲပျးထီၣ်လီၤသးခံဒီး နတဲဒီးဖိၣ်ဃဲမူးဆိဖးညၣ်အုၣ်န့ၣ် ဒီးဝဲဟးက့ၤဝဲဒၣ်န့ၣ်နီၤ. အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢဒူပူၤတဝီပူၤန့ၣ်, တုၤလၢဝဲဟးက့ၤတုၤလၢဒူပူၤတဝီပူၤတထံၣ်ညါန့ၣ်ဝဲန့ၣ် ဒီးဝဲဟးက့ၤတဲပျးက့ၤဒၣ်လၢ ဘၣ်ဃးလၢအမါန့ၣ် ကဲ အဒုးနီၤ ဒိၣ်မုၣ်ပှၢ်ဧၢ ဒီးမ့မ့ၢ်လၢနဝၤဒုးတအိၣ်လၢၤဘၣ်နီၤ, နဝၤဒုးသံလံ ဒီးအိၣ်က့ၤလၢနကဘၣ်မၤဘူၣ်မၤဘါမၤဂ့ၤမၤဝါက့ၤအီၤလီၤနီၤ. တဘျီညါန့ၣ်ဝဲန့ၣ် ဒီးတၢ်မုၣ်ပှၢ်တၢ်န့ၣ်ဝဲန့ၣ် ဝဲမၤဘူၣ်က့ၤဒၣ်လၢ နတဲနီၤလၢအဝၤန့ၣ် ဒီးမၤဘူၣ်က့ၤဒၣ်လၢမူးမူးနီၢ်နီၢ်ဒီးနီၤ, ဆှၢက့ၤဒၣ်လၢကျဲလၢ ဆှၢက့ၤဒၣ်လၢနတဲနီၤကျဲလၢအဂ့ၤလၢအဘၣ်န့ၣ် ဒီးတထံၣ်ညါန့ၣ်ဒီး မၤဘူၣ်မၤဘါက့ၤဒၣ်ဒီးဝံၤလၢာ်လံနီၤ. ဒ်သိးလၢနတဲဘၣ်ဃးလၢနတဲနီၤ ဖိၣ်ဃဲမူးဆိဖးညၣ်အုၣ်န့ၣ် တထံၣ်ညါန့ၣ်ဒီး ပှၤဒူဖိပှၤတဝီဖိဒီးအဲၣ်ဘၣ်အီၤဒီးဂ့ၤမးတၢ်နီၤ. ပှၤဒူဖိပှၤတဝီဖိန့ၣ် အ့ၣ်ဆွဲကွၢ်ဆွဲက့ၤအီၤနီၤ. ပှၤဒူဖိပှၤတဝီဖိန့ၣ်နီၤ ပှၤတ့န့ၢ်ဝဲဒၣ်ဒီးအဒၢးဒီးအလီၢ်ဒီး ဒီးဟံၣ်ဒီးအဃီန့ၣ် ဒီးကလဲၤအိၣ်က့ၤလၢ ဘၣ်ဃးလၢတၢ်လီၢ်လၢအဂၤန့ၣ်ဒီး ပှၤဒူဖိပှၤတဝီဖိဒီးတအဲၣ်လၢၤဘၣ်, ဒီးပှၤဒူဖိပှၤတဝီဖိဒီးမၢအိၣ်က့ၤဒၣ်ဖဲန့ၣ်လီၤနီၤ. ဒီးဖိၣ်ဃဲမူးဆိဖးညၣ်အုၣ်န့ၣ် တထံၣ်ညါန့ၣ်ဒီး ဝဲအိၣ်က့ၤဝဲဒၣ်ဖဲဒူပူၤတဝီပူၤန့ၣ် ဒီးပှၤပာ်ဒိၣ်ပာ်ထီက့ၤအီၤနီၤ. ပှၤပာ်က့ၤအီၤလၢဟံၣ်ခိၣ်လၢဃီခိၣ်တဂၤအံၤလီၤနီၤ. ဖိၣ်ဃဲဖးညၣ်အုၣ်န့ၣ်ဒီး တမၤဖိတမၤမါဘၣ် ဒီးအိၣ်ကၠီပှၢ်ဝဲဒၣ်ကန့ၣ်န့ၣ်လီၤနီၤ. ဒီးမ့ၢ်ဘၣ်ဃးလၢနတဲနီၤ ဖိၣ်ဃဲမူးဆိဖးညၣ်အုၣ်နီၤ လၢဘၣ်မၤသံက့ၤတၢ်နါမုၣ်ပှၢ်မိၢ်တိၤခီၣ်ဒီးနီၤ အဂ့ၢ်အကျိၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ပသးခုစံးဘျုးဘၣ်က့ၤ ပမုၢ်ဂၢ်ဖါတံၢ်ဖံဖံဖုဖုကိးဒံနီၢ်ဂၤဒဲး လၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်နီၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ ကိးဒံနီၢ်ဂၤဒဲးန့ၣ်ဒီး မ့ၢ်ဝဲဒၣ်လၢယတၢ်ဆၢဂ့ၤ ယတၢ်ဆၢဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ. တၢ်ဘျုး.